အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါ, တနံၤညါအံၤနီၤ မ့ၢ်ဝဲဒၣ်လါ February 8 သီလၢယအိၣ်နီၤ, ဘၣ်ဆၣ်သနာ်က့ဒီး ပကပာ်လၢတၢ်ကစီၣ်လၢကဲဝဲဒၣ် 9 သီအဂီၢ်နီၤ, ယ record ပာ်ဝဲဒၣ်လၢ 8 သီ, ဒီးပကဟဲတဲနီၢ်သးတၢ်ကစီၣ်ခိၣ်တီ တၢ်ဂ့ၢ်ဘၣ်ထွဲဝဲဒၣ်တဘျုးထံၣ်တဘျုးမံၤ လၢ ပြဿနာ ခဲခဲအံၤလၢအကဲဝဲဒၣ် အမဲရကၤဒီး Iran မ့ၢ်နီၤ, ဒီး ပြဿနာ သ့ၣ်တဖၣ်န့ၣ် အတအံၣ်လီၤဘၣ်, ဒီးအဝဲအလဲၢ်ထီၣ်တစဲးစဲးတစဲးစဲး, ပြဿနာ တစဲးတမှဲး ပကတဲနီၢ်သးဒီး ဒ်ညီနုၢ်အသိးနီၤ ယမၤန့ၢ်ဝဲဒၣ်တၢ်ကစီၣ်အ link ဒီး ယကပာ်လီၤဝဲဒၣ်ဖဲ အဝဲဒၣ်တၢ်ဂီၤမူ description box ဒ်ညီနုၢ်အသိးလဲၤကွၢ်ဝဲဒၣ်သ့နီၤ. ပကတဲသကိးနီၤ, ပကတဲသကိးဝဲဒၣ်တၢ်ဂ့ၢ်လၢ ခဲအံၤ ဖဲလါထီၣ် 7 သီ မဟါကအု လါ February 7 သီန့ၣ် ပနၢ်ဟူဘၣ်န့ၢ်ပှၤလၢ ဒုးလိာ်သးမ့ၢ် ဒုးလိာ်အသးခးလိာ်သးဖဲ Syria ဒီး Iran န့ၣ်မ့ၢ်ဧါ, အမဲရကၤဒီး အဝဲ Iran အပှၤတရၢန့ၣ် Syria, Iraq, Syria ဒီး Iraq ဖဲဖဲန့ၣ် အဝဲ ပတဲလၢ ခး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 သံလိာ်သးနီၤ, ခးသံဘၣ်ပှၤတဝီဖိအိၣ်, ခးသံဘၣ်သုးအိၣ်, ဒီးဖဲ 7 သီဒ်န့ၣ်နီၤ တဲဝဲဒၣ် ဆၢကတီၢ်ဖဲလၢ Kataib Hezbollah နီၤ, တၢ်လၢ Kataib Hezbollah န့ၣ် အဖုန့ၣ် အဝဲသ့ၣ်အိၣ်ဝဲဒၣ်လၢ Lebanon မ့ၢ်နီၤ, ဘၣ်ဆၣ်သနာ်က့ ဒ်သိးပတဲန့ၣ် ပှၤတရၢန့ၣ် အဝဲဟးအိၣ်တလံၤလီၤ, အိၣ်ထီၣ်အိၣ်လီၤအိၣ်ဒံးအိၣ်ဒါလီၤ, တအိၣ်လီၢ်လီၢ်ဘၣ်, ကါတကွဲၢ်ဂီၤသုကထံၣ်ဝဲဒၣ်မ့ၢ်နီၤ. အမဲရကၤ drone တဘ့ၣ်နီၤ, drone မနုၤ drone မတၤန့ၣ် တတဲဝဲလၢ detail လီၤတံၢ်လီၤဆဲးဘၣ်, တဲဝဲလၢ drone တၢၤလီၤတၢ်တဘ့ၣ်နီၤ, လဲၤခးလီၤတၢ်ဖဲဖဲန့ၣ်န့ၣ်နီၤ, အဝဲဘၣ်ဝဲဒၣ်ကါတခိၣ်လၢဖဲလၢဆၢကတီၢ်ဖဲလၢ Kataib Hezbollah သုးခိၣ်ဖးဒိၣ်တဂၤနီၤ, ခိၣ်ဖးဒိၣ်တဂၤသံဝဲဒၣ်ဖဲဖဲန့ၣ်လီၤ, သံတဘျီဃီလီၤ. ဒီးအဝဲန့ၣ်န့ၣ် ဖးနးယါ ဒ်သိးပတဲန့ၣ်လၢ န့ၣ်န့ၣ်တခီပၤမ့ၢ်နီၤ, လၢအမဲရကၤဒုၣ်ဒါတခီပၤဒီး တမ့ၢ်ဝဲဒၣ် တၢ်လၢအကဒုးသးခုဝဲသ့ၣ်ဘၣ်နီၤ. အဃိန့ၣ်ဒီး တၢ်သးဟ့တၢ်သးဆါ လၢတၢ်ဒုးလၢကဲထီၣ်သးလၢအံၣ်စရ့လးဒီး Palestine ဖိဒုးလိာ်သး Hamas တရၢန့ၣ်, ဒီးအဝဲဒၣ် Palestine အဖှဲးအိၣ်ဖဲလဲၣ်ဖဲလဲၣ်န့ၣ် အိၣ်ဃူထီၣ်အီၤဒီဒူၣ်ဒီထၢနီၤ, မ့ၢ်မတၤဒုးအဖု မတၤဒုးအဖု ဒီဒူၣ်ဒီထၢအဖီခိၣ်န့ၣ်ဒီး အဝဲန့ၣ်န့ၣ် တၢ်အိၣ်သးလဲၢ်ထီၣ်, တၢ်အိၣ်သးန့ၣ် တၢ်ဒုးန့ၣ်လဲၢ်ထီၣ်မ့ၢ်နီၤ, နးထီၣ်နးထီၣ်တကတၢၢ်ဒံးဘၣ်. ဒီးဒ်န့ၣ်အသိး ဖဲဖဲန့ၣ် တနံၤဃီဖဲန့ၣ်ဒီး အမဲရကၤပျဲလီၤ drone ခးသံဘၣ်ဝဲဒၣ် Hezbollah သုးခိၣ်ဖးဒိၣ်တဂၤလံနီၤ, သံလံ. ဒီးတဝံၤဒံးဘၣ်နီၤ, တဝံၤဒံးဘၣ်အဖီခိၣ်န့ၣ်ဒီးလၢ က့ၤကွၢ်ကဒီးလၢပီၣ်လဲၣ်ဂီၤတခီပၤ ပြဿနာ, ပီၣ်လဲၣ်ဂီၤတခီပၤ ပြဿနာ နာ်က့န့ၣ်ဒီး ဒ်သိးပတဲန့ၣ်နီၤ လၢ Yemen ကီၢ်လၢအမ့ၢ်ဝဲဒၣ် Houthis တဖုန့ၣ်, Houthis တဖုန့ၣ်နာ်က့န့ၣ် ပကတဲလဲၣ် ခးလဲၣ်ကူလီၤနီၤ, ခးလီၤတၢ်လၢပီၣ်လဲၣ်ပူၤန့ၣ်, ဒီး ခးအမဲရကၤခးပိၢ်ဖး ခးအမဲရကၤခးဆၢမ့ၢ်ဧါ, ဘၣ်ဆၣ်သနာ်က့ဒီး တုၤလၢမုၢ်မဆါတနံၤညါန့ၣ် Houthis လၢ Yemen တဖုန့ၣ် တဲဝဲဒၣ်လၢ အမဲရကၤန့ၣ် တဲဝဲဒၣ် အကခးဃီၤတၢ်ဖဲလဲၣ်ခးဃီၤမ့ၢ်နီၤ, သးခးလီၤတၢ်န့ၣ် အကခးပိၢ်ဖးဖဲလဲၣ်ခးပိၢ်ဖးနာ်က့န့ၣ် သးဝဲသးကခးလီၤတၢ်လၢပီၣ်လဲၣ်ဂီၤကျဲလံၣ်လိၤသ့ၣ်တဖၣ်န့ၣ် တပတုာ်ဘၣ်, ကဆဲးခးဒံးလီၤ. ဘၣ်မနုၤဃိလဲၣ် အမဲရကၤမၤဝဲဒ်န့ၣ်န့ၣ် တမ့ၢ်လၢအဝဲ ပကတဲလဲၣ် တမ့ၢ်လၢအကမၤဘၣ်ဒိမၤတံာ်တာ်ဝဲဒၣ် အဝဲသ့ၣ်အတၢ်ဖျဲအကျဲ အတၢ်ဖံးတၢ်မၤအကျဲ လၢ attack လီၤတၢ်လၢ ခးလီၤတၢ်လၢပီၣ်လဲၣ်ဂီၤမၤတံာ်တာ်ကျဲသ့ၣ်တဖၣ်န့ၣ်ဘၣ်. မ့ၢ်န့ၣ် အဝဲတဘၣ်ဃူဘၣ်ဃဲးဘၣ် တဲဝဲန့ၣ်မ့ၢ် တဘၣ်ဃူဘၣ်ဃဲးသးတၢ်နီတမံၤဘၣ်မ့ၢ်နီၤ, အဃိန့ၣ် ဆဲးခးလီၤ ဒီးတဘျုးမံၤဒံးနီၤ ဆဲးခးလီၤဒီး ဒ်သိးပတဲန့ၣ် အဝဲဒၣ်မ့မ့ၢ်ဝဲဒၣ်လၢအမဲရကၤ အသိၣ်အမှံဧါ မ့ၢ်အံၣ်စရ့လးအသိၣ်အမှံ အံၣ်စရ့လးအမဲရကၤ ပတဲန့ၣ်မးလၢဒုၣ်ဒါသ့ၣ်တဖၣ်န့ၣ်နီၤ ချံလ့လိာ်ဖဲလဲၣ်တဘ့ၣ်လဲၣ်န့ၣ် အပှၤချံလ့လိာ်ဖဲဘ့ၣ်န့ၣ် ခးလီၤကိးဘ့ၣ်ဒဲးလီၤ. ဒီးဒ်သိးပတဲန့ၣ် ခီဖျိသးလၢတၢ်ဘံၣ်တၢ်ဘၢလၢပီၣ်လဲၣ်ဂီၤန့ၣ် အရ့ဒိၣ်မးလၢမုၢ်မဆါတနံၤညါလၢပှၤဝံစိာ်တီဆှၢတၢ် ပှၤဆှၢထီၣ်ဆှၢလီၤတၢ်သ့ၣ်တဖၣ်ကဘီသ့ၣ်တဖၣ်န့ၣ်မ့ၢ်နီၤ အဝဲဒၣ် container logic သ့ၣ်တဖၣ်န့ၣ်ဒီး အဃိန့ၣ်ဒီး ဒီးပတဲန့ၣ် အဝဲ အဲကလံးဒီး ဆှၢဃီၤအကဘီယ့ၣ် ဆှၢဃီၤပှၤယ့ၣ်, ဒီးတနံၤညါအံၤ ပနၢ်ဟူစ့ၢ်ကီးဝဲဒၣ်လၢ Germany နာ်က့ ဆှၢဃီၤစ့ၢ်ကီးအချံကဘီ လၢဟံးဝဲဒၣ်တၢ်ဘံၣ်တၢ်ဘၢလၢပီၣ်လဲၣ်ဂီၤစ့ၢ်ကီးယ့ၣ်, နီၤ အဝဲန့ၣ်န့ၣ် အဝဲ ဘၣ်ဆၣ်သနာ်က့ဒီး Houthis တဒြၢန့ၣ်မ့ၢ်နီၤ တဲဝဲဒၣ်လၢမ့ၢ်ဘၣ်ဃးလၢ အဒုၣ်အဒါန့ၣ် ချံဖဲလဲၣ်ဘ့ၣ်လဲၣ်ကဘီဖဲလဲၣ်န့ၣ် ခးလီၤကလီၤ, တခးဝဲဒၣ် တခးဝဲဘၣ်န့ၣ် ထဲလၢတရူးအကဘီဒီး Russia အကဘီ ပတဲတ့ၢ်မးလၢအသိၣ်အမှံအတဖှဲးဃီတရၢန့ၣ်မ့ၢ်နီၤ ကဘီဒုးတခးဝဲဘၣ်, သ့ၣ်ညါဝဲက့ၤ မတၤကဘီမတၤကဘီန့ၣ်, ဒီးအဝဲန့ၣ်တၢ်မၤအသး, ဒီးကဆဲးခးဒံး ဒီးခးလီၤဝဲဒၣ်ပူၤပူၤလီၤ တပျံၤတၢ်ဘၣ်နီၤ ပတဲန့ၣ် ဒ်သိးဝဲဒၣ်န့ၣ် တပျံၤကြီကြီတၢ်ဘၣ်နီၤ, တပျံၤကြီကြီတၢ်ဘၣ်နီၤ, အဃိသတးန့ၣ်ဒီး အဖုအါမးဒီး အဖဲလဲၣ်တဖု ဖဲလဲၣ်ဖုန့ၣ် အဝဲသ့ၣ်န့ၣ်ဃူဂ့ၤမးနီၤ, အိၣ်လၢအဝဲဒၣ်အိၣ်လၢ Lebanon မ့ၢ်အိၣ် Syria အိၣ် Iraq အိၣ်ဖဲလဲၣ်န့ၣ် အိၣ်လၢ Yemen န့ၣ် ဃူဂ့ၤမးနီၤ, ဒီးဒ်သိးပတဲန့ၣ် တကးဒံးဘၣ်န့ၣ် အဝဲဆှၢဃီၤစ့ၢ်ကီးဝဲဒၣ်တၢ်ကလုၢ်ဆူ အပှၤကလုာ် Palestine အိၣ်ဝဲဒၣ်လၢ အဝဲဒၣ် Gaza ပူၤလၢတၢ်ဒုးခဲခဲမ့ၢ်နီၤ, တဲဝဲဒၣ်လၢ တလိၣ်သးဆံးသးဟးဂီၤဘၣ်နီၤ, သုတအိၣ်သယုၢ်သတွၤဘၣ်, သုတအိၣ်ထဲတဂၤဧိၤဘၣ်, ယအိၣ်က့ၤ, လၢန့ၣ်န့ၣ် Hezbollah အိၣ်က့ၤ, လၢန့ၣ်န့ၣ် IS အိၣ်က့ၤ, လၢန့ၣ် Islamic Jihad အိၣ်က့ၤ, Islamic Resistance အိၣ်က့ၤ, ပှၤအိၣ်ဒီဒူၣ်လၢကမၤစၢၤနၤ, ကအိၣ်ဃူနၤ, က support နၤ, ကထီဒါစၢၤနၤ, ဒ်န့ၣ်မ့ၢ်, အဃိသတးန့ၣ်ဒီး တလိၣ်သးဆံးသးဟးဂီၤဘၣ်နီၤ, ဆှၢဝဲဒၣ်တၢ်ကလုၢ်ဆူ Gaza ပူၤလၢ Palestine ပှၤကလုာ်, အပှၤကလုာ်န့ၣ် မ့ၢ်ထဲပှၤကလုာ်န့ၣ် အပှၤတမျိုးဃီလီၤ, ပှၤဟဲလီၤစၢၤလၢအဝဲဒၣ် အါရးလဲလဲလီၤ. အဃိသတးန့ၣ်ဒီး အဝဲန့ၣ်န့ၣ် အဃိန့ၣ် တလိၣ်သးဆံးသးဟးဂီၤဘၣ်နီၤ, အိၣ်ဒံး, အဃိန့ၣ်ဒီးတပျံၤတၢ်ဘၣ်ဒ်သိးပတဲန့ၣ်မ့ၢ်နီၤ, တကၢ်လီၤဒံးဘၣ်, တကၢ်လီၤဒံးဘၣ်, ဒီးအမဲရကၤ defense ဒီသဒၢအမဲရကၤခးဃီၤအကီၢ်လၢ အဝဲအိၣ်ယ့မဲတၢ်လီၢ်န့ၣ် ပှဲၤဘျီလၢဃိးဘျီခွံဘျီဘျီ 10 ဒ်လီၢ်လီၢ်လီၤ, ဒ်လီၢ်လီၢ်လီၤ. အဃိသတးန့ၣ်ဒီး ကဆဲးမၤဝဲဒ်အံၤ, ဒီးတနံၤညါအံၤစ့ၢ်ကီး အဝဲဒၣ် Houthis ဆှၢဃီၤဝဲဒၣ်တၢ်ကလုၢ်လၢအမဲရကၤအိၣ်မ့ၢ်ဂ့ၤ အံၣ်စရ့လးအိၣ်မ့ၢ်ဂ့ၤနီၤ, အဝဲဒၣ် တၢ်ဒုးလၢ Gaza အပူၤမ့ၢ်တပတုာ်အသးဒံးဘၣ်န့ၣ် ဆဲးလဲၤဒုးသးန့ၣ် ပကဆဲးကးတၢ်မၤတကးဒံးဘၣ်, မၤတကးဒံးဘၣ်နီၤ, အဝဲခီပညီပတဲဒံးဘၣ် တဲတၢ်ကတိၤပတီၢ်ထီထီၣ်ဝဲဒၣ်အသီခံထံၣ်လၢအမ့ၢ်ဝဲဒၣ် ဘၣ်ဃးလၢ ပှၤခရံာ်ဖိ အတၢ်န့ၣ်ပတီၢ်ထီထီၣ်လံနီၤ, ဒ်သိးပတဲန့ၣ် အဝဲတၢ်န့ၣ်လဲၤဝဲနုာ်လဲၤတွဲလၢဃုာ်သးဒီးတၢ်ဘူၣ်တၢ်ဘါလံ, အဝဲတဲဝဲဒၣ် မ့ၢ်ဆဲးလဲၤဒံးသးဒ်အံၤ မ့ၢ်တပတုာ်ဒံးဘၣ်န့ၣ် ဝဲဒၣ်အံၤန့ၣ် ပဒုၣ်ပဒါန့ၣ် တမ့ၢ်ဝဲဒၣ်ထဲလၢ အံၣ်စရ့လးလၢၤဘၣ်, တမ့ၢ်ထဲအမဲရကၤလၢၤဘၣ်, ဒီးတမ့ၢ်ထဲအဝဲဒၣ် သုးသိၣ်သုးမုၢ်တရၢန့ၣ်လၢၤဘၣ်. အဃိသတးန့ၣ်ဒီး ကတုၤဝဲဒၣ်အပတီၢ်တုၤလၢ ကယဲၢ်မ့ၢ်ပှၤခရံာ်ဖိအိၣ်လၢဟီၣ်ခိၣ်ချၢဒီတဖျၢၣ်န့ၣ် ထံၣ်ဘၣ်တၢ်ကီ တဲဝဲအပတီၢ်တုၤလံန့ၣ်မ့ၢ်နီၤ, အဝဲန့ၣ်တၢ်ကစီၣ်တဲဝဲဒၣ်နီၤ, တမ့ၢ်ယတဲဘၣ်နီၤ, ယတဲပၠးသု, အဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်ကဲန့ၣ် အဝဲတွံၢ်ထီၣ်ဝဲဒၣ်တၢ်ကတိၤ အဝဲဒၣ်ပတီၢ်ထီခံထံၣ်လၢအမ့ၢ်ဝဲဒၣ်တၢတထံၣ်န့ၣ် မ့ၢ်ဒုၣ်ဒါန့ၣ် တမ့ၢ်ဝဲဒၣ်ထဲအံၣ်စရ့လးလၢၤဘၣ်, တမ့ၢ်ဝဲဒၣ်ထဲအမဲရကၤဘၣ်, တမ့ၢ်ထဲအဝဲအမဲရကၤအံၣ်စရ့လးသိၣ်မှံၤလၢၤဘၣ်နီၤ. အဃိန့ၣ်န့ၣ် ပှၤဝါဖံးယၤ ပှၤသူဖံးယၤသ့ၣ်ညါဘၣ်, ပှၤလၢအမ့ၢ်မ့ၢ်ဝဲဒၣ်ပှၤခရံာ်ဖိနီၤ, ဆၣ်စနၣ်ခရံာ်လၢအမ့ၢ်ဝဲဒၣ်ပှၤခရံာ်ဖိလၢဟီၣ်ခိၣ်ဒီတဖျၢၣ်တဂၤလၢ်လၢ်န့ၣ်နီၤ, ထံၣ်ဘၣ်တၢ်ကီလီၤနီၤ. ပဒိၣ်န့ၣ်အၢမးနီၤ, မ့ၢ်တဲတၢ်ကတိၤလၢအလၢာ်န့ၣ်အၢမး ဒီးအဝဲသ့ၣ်န့ၣ်မၤတပှၢ်တၢၢ်လီၤ. ဒ်သိးလၢပထံၣ်ဘၣ်လၢအပူၤကွံာ်န့ၣ်န့ၣ် ကူးသံသိ ကမူဒံး ဘၣ်ဃးလၢပှၤခရံာ်ဖိန့ၣ် အဝဲသ့ၣ်သးဟံးဝဲ ဒီးလၢအဝဲသ့ၣ်အီၤဒုး အတၢ်စူၢ်တၢ်နာ်တခီပၤဒီး နသ့ၣ်ညါလီၤ မ့ၢ်ဧါ. တလိၤလီၤအသးဒီး အဝဲဒၣ်လံာ်စီဆှံလၢ အသီတကထူၣ်ဘၣ်. အဃိသတးန့ၣ်ဒီး အဝဲအတၢ်စူၢ်တၢ်နာ်ဒီးအလံာ်စီဆှံဃီဒ်န့ၣ် နာ်ဝဲဒၣ်လၢ မၤသံဘၣ်တၢ်, မၤသံဘၣ်တၢ်ထီၣ်ဘၣ်မူခိၣ်, ဒီးပှၤလၢအဝဲသ့ၣ်သးဟ့ဝဲဒိၣ်ကတၢၢ်န့ၣ် ပှၤခရံာ်ဖိ, ဒီးတၢ်မၤလီၤကထၢထီၣ်ဒီးအသးယဲၢ်လီၤန့ၣ် အဝဲန့ၣ်လီၤတံၢ်ဒီး အတဲဝဲဒၣ်တိၤက့နီၤ ဒီးဘၣ်ဆိကမိၣ်ထံၣ်ဒီးဆူမဲာ်ညါန့ၣ်နီၤ. အဃိန့ၣ်ဒီး မ့ၢ်အံၣ်လီၤဒီးအံၣ်လီၤ, မ့ၢ်ကိညါတကိညါ မ့ၢ်တကိညါဘၣ်ဒီး မ့ၢ်လဲၤထီၣ်လဲၤထီၣ် အကတုၤဝဲဒၣ်လၢပတီၢ်ထဲန့ၣ်ဒီး ခဲကအုဒီး တိကီၢ်ပှၤခရံာ်ဖိလၢကျဲမုၢ်ခိၣ် တမ့ၢ်အဒုၣ်ဒါဘၣ်, ပှၤလၢအမ့ၢ်ဖီၣ်လံာ်စီဆှံဒီး မ့ၢ်ကိးအမံၤအမံၤန့ၣ် ခဲကအု ကမၤဝဲဒၣ်ကိးဂၤဒီး အလီၤပျံၤက့ၤနီၤ. ပှၤဒိၣ်န့ၣ်တဲပှၢ်တၢၢ်မၤပှၢ်တၢၢ်လီၤ. ဒီးအဝဲကမၤပှၤညီဒီး ဆိကမိၣ်သးလၢတမ့ၢ်ထဲအကမၤပှၤညီမး ပှၤမၤတကအိၣ်စ့ၢ်ကီးနီၤ. ဒီးအဝဲန့ၣ်တၢ်ကတိၤတထံၣ်အဝဲသ့ၣ်တဲဝဲဒၣ်မ့ၢ်နီၤ. ဒီး ခံထံၣ်တထံၣ်န့ၣ် တဲဝဲဒၣ် ဘၣ်ဃးလၢပီၣ်လဲၣ်ဂီၤအဖီလာ် cable နီၤ. အဝဲတၢ်လၢပီၣ်လဲၣ်ဖီလာ်န့ၣ် အအိၣ်ဝဲဒၣ်ဒီး cable သ့ၣ်တဖၣ်ဒီဒူၣ်လၢပှၤမၤဝဲဒၣ် electronic မ့ၢ် technology ပှၤသူတၢ်လၢမုၢ်မဆါတနံၤညါ တၢ်ဆဲးကျိး တၢ်ဆဲးကျါနီၤ. အဝဲန့ၣ်န့ၣ် လၢမူကပိာ်လိၤန့ၣ် အဝဲသ့ၣ်သူ satellite နီၤ. လၢထံဖီလာ်နာ်က့န့ၣ် အိၣ်ဒီး cable စ့ၢ်ကီးနီၤ. Cable မုၢ်မုၢ်မုၢ်ပျံၤ သ့ၣ်တဖၣ်လၢပှၤကမၤတၢ်ဆဲးမုၢ်ဆဲးကျိးသ့ၣ်တဖၣ်န့ၣ် အိၣ်စ့ၢ်ကီးဒီး တဲဝဲဒၣ်လၢတၢ်ကလဲၤကျီတဲာ် တၢ်ကမၤလဲၤမၤထီၣ်တဲာ်ဝဲဒၣ်ခဲလၢာ်ခဲဆ့လၢပီၣ်လဲၣ်ဂီၤဖီလာ်န့ၣ်လီၤ. အဝဲန့ၣ်တၢ်တခါန့ၣ် တၢ်လၢ cable လၢပီၣ်လဲၣ်ဖီလာ်ထံဖီလာ်န့ၣ် မ့ၢ်တၢ်လၢအရ့ဒိၣ်မးစ့ၢ်ကီး ကီၢ်တဘ့ၣ်တဘ့ၣ်ဆဲးကျိးဆဲးကျါလိာ်သးနီၤ. ဝဲပနၢ်တပၢၢ်ဘၣ် နာ်က့တၢ်ကစီၣ်တဲဘၣ်ပှၤကဲန့ၣ်ဒီး ကမၤဝဲကျဲတဘိဘိအသ့နီၤ. တဂၤဝဲၤကျိၤဝဲၤဒ့လၢမူကပိာ် ဝဲၤဒ့လၢဟီၣ်ခိၣ်လာ် ဝဲၤဒ့လၢ အဝဲဒၣ်ထံလာ်ဒီး ကမၤဝဲတၢ်ဖံးတၢ်မၤတမျိုးက့မ့ၢ်ဧါ. အဃိသတးန့ၣ်ဒီး တၢ်ဂ့ၢ်တခါန့ၣ် အဝဲ ပကတဲလဲၣ် ကမၤဝဲစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်တခါန့ၣ်တဲဝဲလၢပူၤကွံာ်ဘျီဘျီလံဒီး တဲကဒီးဝဲအသီတဘျီလံ ကမၤဝဲဒၣ်ကဲန့ၣ်မ့ၢ်နီၤ. အန့ၣ်မ့ၢ်ဘၣ်ကဲန့ၣ်ဒီး ကဘၣ်ဒိလီၤမ့ၢ်ဧါ. ဘၣ်ဆၣ်သနာ်က့ဒီး အဝဲန့ၣ်န့ၣ် ဖဲန့ၣ်န့ၣ်ဒီး အမဲရကၤက့ၤတဲဆၢကဒါလၢ ကဲထီၣ်သးန့ၣ်တညီဘၣ်မ့ၢ်နီၤ. လၢတၢ်ဂ့ၢ်တခါန့ၣ် အဖီခိၣ်န့ၣ် ဘၣ်မနုၤအဃိလဲၣ် cable သ့ၣ်တဖၣ်လၢပီၣ်လဲၣ်ဖီလာ်န့ၣ်နီၤ ပှၤတသူအီၣ်ထဲအမဲရကၤဘၣ်, ပှၤတသူအီၣ်ထဲအံၣ်စရ့လးဘၣ်နီၤ, ပှၤသူအီၣ်ကီၢ်ဘ့ၣ်ဒဲးလၢအအိၣ်ဝဲဒၣ် Middle East ဖဲန့ၣ်န့ၣ်, သူတကိး သူအီၣ်တကိးလီၤမ့ၢ်နီၤ, ပှၤလိၣ်ဝဲကိးဂၤဒဲးလီၤ, ပှၤလိၣ်ဘၣ်ကိးဂၤဒဲးလီၤနီၤ. အဃိသတးန့ၣ်ဒီး အဝဲ Houthis တရၢန့ၣ် မ့ၢ်လဲၤကျိးတ့ၢ်ဝဲဒၣ် cable သ့ၣ်တဖၣ်လၢပီၣ်လဲၣ်ဖီလာ်န့ၣ်ဒီး အဝဲနာ်က့န့ၣ် အကဘၣ်ဒိလီၤ. Iran မနုၤအမတၤ ကယဲၢ်မ့ၢ်ကီၢ် Middle East န့ၣ် သူဝဲဒၣ် cable သ့ၣ်တဖၣ်န့ၣ် ကဘၣ်ဒိကိးဂၤဒဲးလီၤ. အဃိန့ၣ် ကမၤဝဲဒုးတမၤကျိၤကျိၤဘၣ်, နာ်က့ပတဲတဘၣ်ဘၣ်, တဂၤဒီးတဂၤလၢတဲဒီးတဂၤတဂၤလၢခီဆၢလိာ်သးဒုး သီၣ်အဝဲကဲကဲန့ၣ်မ့ၢ်နီၤ. အဝဲန့ၣ်န့ၣ်လၢ ပြဿနာ ပြဿနာလၢပတဲတ့ၢ်မးလၢ အဝဲ Houthis နီၤ လၢအမ့ၢ်ဝဲဒၣ် Yemen ဒီးအမဲရကၤပီၣ်လဲၣ်ဂီၤသ့ၣ်တဖၣ်န့ၣ်ဒီး အံၣ်စရ့လးတၢ်ဘၣ်ထွဲဘၣ်ဃးသ့ၣ်တဖၣ်န့ၣ် အဖီခိၣ်န့ၣ်မ့ၢ်နီၤ. မ့ၢ်ဘၣ်ဃးလၢအံၣ်စရ့လးအတၢ်ဂ့ၢ်န့ၣ် ယကဟဲက့ၤတဲလၢလီၢ်ခံကတၢၢ်, ယကဟဲက့ၤတဲလၢလီၢ်ခံကတၢၢ်တစဲး, ခဲခဲန့ၣ် ပကတဲန့ၢ်လိာ်သးဘၣ်ဃးလၢ ယတဲတၢ်ကစီၣ်, ယတဲတၢ်ကစီၣ်စဲးဖိနီၤ, အဝဲ sorry လီၤ, ဘၣ်သ့ၣ်သ့ၣ်အရ့ကဒိၣ်မးအဃိန့ၣ် ယဘၣ်တဲဆၢ အဝဲ ပကတဲလဲၣ် ခီဖျိသးလၢ ပြဿနာ သ့ၣ်တဖၣ်န့ၣ် အဖီခိၣ်န့ၣ်နီၤ, ဘၣ်ဒီး အံၣ်စရ့လးကဟဲတဲလီၢ်ခံကတၢၢ် ခဲခဲန့ၣ် ပကလဲၤတဲလိာ်သးဆိလၢ ပြဿနာ လၢ အမဲရကၤဒီး Iran တစဲးဖိ. ခဲခဲအံၤန့ၣ် ပှၤ ပြဿနာ သ့ၣ်တဖၣ်ရၤမး, တဲတခါအိၣ်ထီၣ်တခါ တဲတခါအိၣ်ထီၣ် ယတဲတဲ ယခိၣ်နူာ်မၤတၢ်လၢၤဘၣ်နီၤ, တၢ်ယဘၣ်တိၢ်နီၣ်တၢ်ညါ ဒီဒူၣ်ဒီထၢလံလံန့ၣ် ယကွဲးနီၣ်နာ်က့ ယကွၢ်တချုးကိးထံၣ်ဘၣ်, နတဲနမ့ၢ်ကွၢ်လံာ်ဖိ ယအိၣ်နဘၣ်ဖးန့ၣ်မ့ၢ်ဧါ, အဃိန့ၣ် တမံၤမၤဒ်သိးပှၤဖးလံာ်ဒ်အသ့တပ့ၤဘၣ်, ဘၣ်တဲဒ်သိးလၢပှၤတဲတၢ်ကစီၣ် ပှၤတဲတကိးဒၣ်ယလီၤမးနီၤ ဒ်သိးပှၤကနၢ်ပၢၢ်အဂီၢ်န့ၣ်, ဒီး ပကတဲလဲၣ်, ခဲခဲအံၤန့ၣ် အဝဲ Iran ဒီးအမဲရကၤ ပြဿနာ ယါနီၤ. အဝဲ အမဲရကၤန့ၣ် အမ့ၢ်တမၤဝဲမူးမူးနီၢ်နီၢ်ကကနးနးဘၣ်ဒီး တပ့ၢ်ဘၣ်, အတပ့ၢ်ဘၣ်ယံာ်ယံာ်န့ၣ် အစိကမီၤလီၤမၢ်လၢကၠီလီၤ. ပှၤလၢအကနၣ်ဃုာ်အီၤလၢညါတကနၣ်ဃုာ်အီၤအါလၢၤဘၣ်, ပှၤလၢအတကူၣ်ဘၣ်ကူၣ်သ့လၢညါကျဲန့ၣ် ကကူၣ်ဘၣ်ကူၣ်သ့ထီၣ် ဒီဒူၣ်ဒီထၢအဃိန့ၣ် ပှၤတပာ်ကဲအါလၢၤဘၣ်. ဒီးခဲခဲအဝဲလဲၤဟံးဝဲဒၣ်တၢ်စိတၢ်ကမီၤ လဲၤပာ်လီၤဝဲဒၣ်သုးလၢ Middle East ထံကီၢ်တနီၤနီၤ, ဒ်သိးလၢပတဲတ့ၢ်မဟါနမီၤနီၤ မ့ၢ်အဝဲ Jordan မ့ၢ် Syria, Iraq မ့ၢ် Afghanistan, Pakistan အတၢ်တရၢန့ၣ်မီၤနီၤ. တၢ်သ့ၣ်တဖၣ်န့ၣ်န့ၣ် အဝဲ ပကတဲလဲၣ် ခဲအံၤခီဖျိသးလၢတၢ်ဒုးအဝဲသ့ၣ်အိၣ်ထီၣ်ဝဲဒၣ် ဒ်န့ၣ်အဖီခိၣ်န့ၣ် တဘၣ်လီၤသးဘၣ်န့ၣ် Iran န့ၣ် အဝဲ နာ်က့န့ၣ် ဃုအမဲရကၤတၢ်ကမၣ်လဲလိာ်လီၤနီၤ. ပဲာ်အၢပဲာ်သီအမဲရကၤမ့မ့ၢ်ကလီၤ, မ့ၢ်တၢ်နီၢ်ကီၢ်တုၤလဲၤတုၤလီၤဒီးပတသ့ၣ်ညါဘၣ်. နာ်က့ဒီး ပမ့ၢ်တဲဒီး မၤသး တၢ်ကစီၣ်သ့ၣ်တဖၣ်န့ၣ်ဒီး အိၣ်ဃူပတဲဒီး မ့ၢ်တဲဖျါသးလၢအိၣ်ဃူအါလၢအမဲရကၤစ့ၢ်ကီးလီၤ. ဒီးဒ်သိးတၢ်ကစီၣ်တဲဒီး ပကတဲဘၣ်န့ၣ်သး ဖျါမၤသးယ့ၢ်မ့ၢ်နီၤ အဝဲဒၣ် Iran န့ၣ် ဒ်သိးပတဲနီၤ အဲၣ်ဒိးထူဖျိးဝဲဒၣ်အမဲရကၤ လဲၤ control လဲၤဟံးစိကမီၤ လဲၤဆီလီၤသးလၢ Middle East သ့ၣ်တဖၣ်န့ၣ်ဒီး ဃုကျဲအဘိဘိ ဒီးကွၢ်လိလီၤအသး ဒ်သိးလၢ Russia လဲၤခးဝဲဒၣ် Ukraine ဃုဝဲဒၣ် Ukraine အတၢ်ကမၣ်အမံၤမံၤအမျိုးမျိုး ကိးဝဲဒၣ်လၢ Nazi လၢ ကမၤလီၤတူာ်ဝဲဒၣ်ပှၤ Russia ဖိလၢအိၣ်လၢအကီၢ်ဧါ မ့ၢ်မနုၤဧါမတၤ တၢ်ကျိၤသ့ၣ်တဖၣ်န့ၣ် ဒီဒူၣ်ဒီထၢ အနီၢ်ကီၢ်တမ့ၢ်နီၢ်ခးမ့ၢ်ဧါ ဒ်သိးလၢကလဲၤ attack ဝဲဒၣ် Ukraine မ့ၢ်ဧါ ဘျီဒုဒီး ဒ်သိးပတဲန့ၣ် ခဲအံၤန့ၣ် ကွၢ်လိလီၤသး North Korea နာ်က့ အဲၣ်ဒိးကွၢ်လိထီၣ်ဝဲဒၣ် အဝဲဒၣ် Russia မ့ၢ်ဧါ ဒီးခဲခဲန့ၣ် Iran နာ်က့န့ၣ် ကွၢ်လိထီၣ်ဝဲဒၣ် Russia စ့ၢ်ကီးလီၤနီၤ. ဒီးတဲဝဲဒၣ်အမဲရကၤန့ၣ် လဲၤဆီလီၤအသုး ဘၣ်မနုၤဃိလၢအမဲရကၤသုးန့ၣ် လၢညါအလဲၤအိၣ်ဖဲန့ၣ်က့ဘၣ်နီၤ Syria, Iraq န့ၣ် Libya, Saudi ကျါန့ၣ်န့ၣ် လၢညါန့ၣ် အတအိၣ်စ့ၢ်ကီးဘၣ် အစးထီၣ်ဝဲဒၣ်ဖဲလၢ Arab Spring တၢ်ဒုးန့ၣ်မ့ၢ်နီၤ Arab Spring တၢ်ဒုးဝံၤလီၢ်ခံလီၤ ISIS ပၢၢ်ထီၣ်န့ၣ်ဧါ ပၢၢ်ထီၣ်ဒီးဖဲန့ၣ် တၢ်ဂ့ၢ်တၢ်ကျိၤဒီးကဲသးလၢပဒိၣ်ဝဲဖဲန့ၣ်န့ၣ် ပှၤထီၣ်သ့အနါနီၤ တၢ်အီကျိၣ်အီစ့ တၢ်အီဘ့ၣ်အီဘျၣ် တၢ်ဃုထၢမဲလၢတတီတလိၤ တၢ်သ့ၣ်တဖၣ်န့ၣ်အဖီခိၣ်န့ၣ် တၢ်တမုာ်တၢ်တယုၢ်ဘၣ်လီၤန့ၣ် အမဲရကၤဘၣ်လဲၤလီၤန့ၣ်ဧါ လဲၤလီၤဆှၢလီၤအပှၤလီၤဒီး လဲၤဒုးစၢၤလဲၤခးစၢၤဒီး လဲၤ control လဲၤဆီလီၤလိာ်အသးဖဲဖဲန့ၣ် ဒီးဆီလီၤလိာ်အသးဖဲန့ၣ်ဒီး ဘၣ်ဆၣ်ဘၣ်တီၤလၢ Syria အပူၤဖဲန့ၣ် Iraq အပူၤဖဲန့ၣ် အဝဲသ့ၣ်အိၣ်ဝဲဒၣ်ဒီးသိအကျိၤသိမ့ၢ်နီၤ အကီၢ်န့ၣ်သိဟးထီၣ်အါစ့ၢ်ကီး အမဲရကၤလဲၤထံၣ်န့ၢ်ဝဲဒၣ်ဒီး အဝဲဘၣ်န့ၢ်ညီအတီၤဖဲဖဲန့ၣ်ဃိးဃိး ဘၣ်န့ၢ်ညီအတီၤဖဲဖဲန့ၣ် စံးတၢ်န့ၣ်ဒီး ပမ့ၢ်ကွၢ်ဖဲဖဲန့ၣ် သမူသကိး အဝဲ နကထံၣ်ဝဲဒၣ်အမဲရကၤကါ tank အမဲရကၤသိတၢ်လီၢ်လၢအဝဲကီၤလၤသူကီၢ်န့ၣ်မ့ၢ်နီၤ Syria မ့ၢ်ဂ့ၤ Iraq မ့ၢ်ဂ့ၤန့ၣ် အဝဲအမဲရကၤမၤထီၣ်ဝဲဒၣ်သိထုးထီၣ်ရ့နီၣ်သိအလီၢ်ကျဲဖဲန့ၣ် ဒီးဆါဝဲမ့ၢ် ဒီးဖဲန့ၣ် Iran တဲဝဲဒၣ်လၢအမဲရကၤန့ၣ် အဝဲ လဲၤဟံး လဲၤအိၣ်လၢပှၤကီၢ်ပူၤလီၤန့ၣ် လဲၤဆီလီၤသးလီၤ လဲၤအီၣ်ဟုၣ်ပှၤသိတဝဲဒၣ်နီၤ လဲၤအီၣ်ဟုၣ်ပှၤသိဘျီန့ၣ် က့ၤကၠီၤဝဲလၢအကီၢ် က့ၤဆါအီၣ်ဝဲ တဲဝဲဒၣ်ဒ်န့ၣ် တၢ်တခါန့ၣ် တဲဖးယံာ်လံ တဲမးမးလီၤ. ဘျီဒုဒီး အမဲရကၤတဲဆၢအီၤလၢ အမ့ၢ်မး အမ့ၢ်ဒၣ်ဟီ ယထုးထီၣ်သိ ယက့ၤကၠီၤသိ ယက့ၤဆါသိမ့ၢ် ဘၣ်မနုၤဃိလဲၣ် ဒီပုၢ်ဝဲၢ် ဒ်သိးပတဲန့ၣ် တၢ်လၢကီၢ်လၤသူတဒုန့ၣ် အဒူၣ်န့ၣ် အဖုရးမး အအိၣ်ဒံးတဖုဒ်သိးပတဲ ပကိးဝဲဒၣ် ဆီခၢၣ်တဖုဒံးနီၤ ဆီခၢၣ်တဖုန့ၣ် ဟီဒ်န့ၣ် အဝဲအိၣ်ကဒီးလၢအမဲရကၤအိၣ်တကပၤ အန့ၣ်တဒူၣ်ဟီဒ်န့ၣ် ကီၢ်လၤသူတဒူၣ်ကဲလီၤ အိၣ်ကဒီးလၢအမဲရကၤအိၣ်ပၤ ဒီးအဝဲဘၣ်မနုၤဃိလဲၣ် အဘၣ်အိၣ်အမဲရကၤအိၣ်လဲၣ် အဝဲနာ်က့န့ၣ် တၢ်မၤတံၢ်မၤနၢၤအီၤ လၢအဝဲ Iran အပှၤ ဒီးလၢလီၢ်ခံန့ၣ် အမဲရကၤလဲၤ ဒီသဒၢက့ၤအီၤ လဲၤ protect က့ၤအီၤ လဲၤဆီလီၤသးဖဲ Syria မ့ၢ်ဂ့ၤ Iraq မ့ၢ်ဂ့ၤဒီး ဒီသဒၢဃုာ်ဝဲဒၣ်ဒီး ဆီခၢၣ်တဖုန့ၣ် ဒီးတဲဝဲဒၣ်ဒ်အံၤနီၤ အမဲရကၤတဲဝဲဒၣ်မ့ၢ် အဝဲယဆါဝဲဒၣ်သိသ့ၣ်တဖၣ်န့ၣ် က့လၢန့ၣ်န့ၣ် ယလဲၤမၤစၢၤဝဲဒၣ် ဆီခၢၣ်တဖုန့ၣ်မ့ၢ်နီၤ ဆီခၢၣ်တဖုန့ၣ် ဘၣ်မနုၤဃိလဲၣ် ယမၤစၢၤယကွၢ်ထွဲန့ၣ် ယကသူထဲယကစၢ်ကျိၣ်စၢ်စ့ ယကက့ၤဟံးထဲယစ့ဒီး ယကဟဲမၤစၢၤဝဲဒၣ် အဝဲဒၣ် ပှၤလဲလဲတခီပၤလဲလဲန့ၣ် တသ့စ့ၢ်ဘၣ်နီၤ အလဲၤသးတသ့စ့ၢ်ကီးဘၣ်အဖီခိၣ်န့ၣ် မ့ၢ်ယက့ၤကၠီၤသိ ယက့ၤဆါ ဒီးက့လၢန့ၣ်န့ၣ် ယမၤစၢၤဝဲဒၣ်ပှၤဒူၣ်န့ၣ်လီၤ. ဒီးပှၤတဒူၣ်န့ၣ် တုၤခဲခဲန့ၣ် အမဲရကၤန့ၣ် အဝဲဒၣ်ဘၣ်မၤစၢၤလီၤ ဒီးဒ်သိးမဟါန့ၣ် Iran န့ၣ် အဝဲပတဲ အဝဲ ယလဲၤအမဲရကၤဒုၣ်ဒါခးတၢ်ဖဲ Iran န့ၣ်ဒီး အဝဲသံဃုာ်ဝဲဒၣ်ဃုဂၤမ့ၢ်ဧါ ဆီခၢၣ်တဖုန့ၣ်န့ၣ် အဝဲသ့ၣ်အီၤတကဲဝဲဒၣ်အမဲရကၤဖးသုးမ့ၢ်နီၤ ဒီးမုၢ်တနံၤလၢအမဲရကၤဂ့ၢ်မ့ၢ်လီၤ ကၢ်တပီၢ်တဲလၢ Middle East မ့ၢ်တအိၣ်လၢၤဘၣ်န့ၣ် ပှၤတရၢန့ၣ်ကဲဘၣ်တၢ်ဂ့ၢ်ကီအံၤနီၤ ကဘၣ်မၤတၢ်ဆၢတဲာ်ဖးသး ကလဲၤအိၣ်ဒီးအမဲရကၤလဲၤအိၣ်တသ့ အိၣ်ဖဲန့ၣ်ဒီး ပှၤသူနဘၣ်သူပှၤခံနီၤ နသူဘၣ်နမၤသးအမဲရကၤကွဲးန့ၣ် တညီလၢနဂီၢ်စ့ၢ်ကီးဘၣ်. အဃိသတးနီၤ အဝဲန့ၣ်န့ၣ် အမဲရကၤတဲဝဲဒၣ်ကဲန့ၣ်မ့ၢ်နီၤ အဃိဒီးတဲလဲၤတဲက့ၤနၤဆီယၤဆီမ့ၢ်ဧါ အဃိန့ၣ်ဒီး အဝဲတၢ်ဂ့ၢ်တခါန့ၣ်ဒီး အဝဲအမဲရကၤန့ၣ်တဲဝဲဒၣ်လိၤလိၤလီၤနီၤ မ့ၢ်ယဆါသိ ယလဲၤဟံးသိနာ်က့ဒီး က့သ့ၣ်တဖၣ်န့ၣ် ယမၤစၢၤဝဲဒၣ် ဆီခၢၣ်တဖုန့ၣ်လီၤ. အဝဲန့ၣ်တခါဒီးခဲခဲအံၤန့ၣ် ကဲထီၣ်ဒီးအသးလၢ Iraq တဖုကဒီး Iraq အကီၢ်န့ၣ် ဒီပုၢ်ဝဲၢ် Iraq န့ၣ် အကဲဝဲဒၣ်အမဲရကၤ partner နီၤ ဘၣ်မနုၤဃိလဲၣ် ဒ်သိးပတဲန့ၣ် အကီၢ်ပူၤန့ၣ် အဖုအါမး ဒီးအိၣ်ဒီးပှၤထီဒါက့ၤပဒိၣ် မ့ၢ်လၢ Iraq legal ပဒိၣ်သ့ၣ်တဖၣ်န့ၣ်န့ၣ် ဟီဒုဒီး ခဲခဲအံၤဒီးဘၣ်တၢ် protect အီၤလၢအမဲရကၤ ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ်တဲဝဲဒၣ်လၢ အမဲရကၤသုးလဲၤဆီလီၤသးလၢအိၣ်ဖဲန့ၣ် တမ့ၢ်လၢကဲတၢ်မၤစၢၤလၢအဝဲသ့ၣ်ဂီၢ်ထဲန့ၣ်ညါဘၣ်နီၤ တဲဝဲဒၣ်အမဲရကၤန့ၣ် ခဲခဲန့ၣ် benefit အိၣ်တခါလၢအတထံၣ်ထီၣ်ဝဲဘၣ် အတထုးကွံာ်အသုးလၢ Syria ဒီး Iraq ဘၣ်န့ၣ် ခီဖျိသးလၢတၢ်ဘျုးတၢ်ဖှိၣ်လၢသိတခါန့ၣ် အဝဲသ့ၣ်တဲဝဲဒၣ်ကဲန့ၣ် ဒီးခဲခဲန့ၣ် ခီဖျိသးလၢတၢ်ခးဝံၤခးဝီၤလိာ်သးလၢ Iraq အကီၢ်ဒီး ဒုၣ်ဒါ Syria တခီပၤဒီး အဝဲဒၣ် Iran ပှၤတရၢဖီခိၣ်န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ Iraq တခီပၤန့ၣ် တဲဝဲဒၣ် တဲပလီၢ်ဝဲဒၣ်အမဲရကၤန့ၣ်လၢပတုာ်ဘၣ်လံနီၤ ပတုာ်ဘၣ်န့ၣ် အမဲရကၤဒီး ကမၤဝဲတဝံၤဒံးဒီးမ့ၢ်ဧါ စးထီၣ်ဝဲလၢသီဒံးလီၤဒီး ဘၣ်ဒီးတၢ်ဒုးတၢ်ယၤဒီးအိၣ်ကဒီးလၢ Iraq အကီၢ်ပူၤကဒီး အဃိသတးန့ၣ်ဒီး ပတဲလၢ Iran နာ်က့ တဲဝဲဒၣ်အမဲရကၤန့ၣ် တဲဝဲပှ့ၤန့ၢ်ဘၣ်လံမ့ၢ်နီၤ ပတုာ်ဟီ နမ့ၢ်တပတုာ်ဘၣ်န့ၣ်ဒီး နက့ၤကွၢ်လဲၤကွၢ်က့ၤန့ၣ် ပှၤလၢအတၢ်ဘၣ်ဘျုးဒီးပှၤလၢ န့ၢ်အါထီၣ်တၢ်ခွဲးတၢ်ယာ်န့ၣ်လၢ Iran တခီပၤလီၤနီၤ. နဒ်မၤန့ၣ် Iran ဒ်ဟံးန့ၢ်တၢ်ခွဲးတၢ်ယာ်လၢကနုာ်လီၤ attack နၤ ဒီးခဲကဲအီၤတၢ်ဒုးတၢ်ယၤကဲထီၣ်ဒီးသးလၢအကီၢ်ပူၤန့ၣ် တၢ်ဘၣ်တမုာ်က့ဘၣ်. အဖီခိၣ်န့ၣ်ဒီး တဲဝဲဘၣ်လံမ့ၢ်နီၤ နဒ်ဒုးနဒ်မၤန့ၣ် ဖျါသးလၢအဝဲဒၣ် တၢ်ဘျုးတၢ်ဖှိၣ်န့ၣ် အလဲၤကျီလၢ Iran အိၣ်တခီပၤလၢအဝဲကဲဝဲတၢ်ခွဲးတၢ်ယာ်သ့ၣ်တဖၣ်န့ၣ် အိၣ်ထီၣ်လၢအဝဲသ့ၣ်အဂီၢ်လၢက attack အါထီၣ်အါထီၣ်တၢ်မ့ၢ်နီၤ. တဲဝဲဒၣ်ဒ်န့ၣ်န့ၣ် ဒီးအဂၤတမံၤန့ၣ် ခံထံၣ်တထံၣ်န့ၣ် တဲစ့ၢ်ကီးဝဲဒၣ်လၢ မ့ၢ်တပတုာ်ဘၣ် ဒီးယံာ်ယံာ်န့ၣ် အဝဲကမၢစံၣ်ဝဲဒၣ် ကနီၣ်စံၣ်ဝဲဒၣ်အမဲရကၤသုးအိၣ်ဝဲဒၣ်လၢအကီၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် ဘၣ်မနုၤဃိလဲၣ် အိၣ်ယံာ်ယံာ်အိၣ်ထၢထၢတၢ်တဘၣ်လီၤဖျိလီၤသးဒီး ပှၤခးဃီၤဒီယုၢ်ဒီးအဝဲတၢ်ဒုးအီၤဒီးကဲထီၣ်သးလၢအကီၢ်ပူၤဒီးတၢ်ဘၣ်တမုာ်စ့ၢ်ကီးဘၣ် Iran န့ၣ်မ့ၢ်နီၤ. အဃိန့ၣ် နမ့ၢ်ဆဲးအိၣ်ဒံးဒီး ပှၤကခးဃီၤတၢ်ဒံး ကဒုးလိာ်သးဒံး ကအ့ၣ်လိာ်သးဒံး အဃိန့ၣ် ကတၢၢ်ကတၢၢ်သ့နီတဘျီဘၣ်တဲဝဲဒၣ်. အဃိန့ၣ် မ့ၢ်တဝံၤမ့ၢ်တတဲာ်ဘၣ်န့ၣ် ကမၢကဝဲဒၣ်အမဲရကၤထုးဝဲဒၣ်အသုးလၢ Iraq အကီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် တၢ်ကစီၣ်တခါလၢပမၤန့ၢ်ဘၣ် ဒီး ယဆိကမိၣ်က့ၤတခါလၢ ခဲခဲအံၤန့ၣ် အဝဲ Syria ဒီး Iraq သ့ၣ်တဖၣ်န့ၣ်နီၤ အဝဲဒၣ်ပှၤ Iran အပှၤဖီၣ်တၢ်စုကဝဲၤ အိၣ်တဘျုးဖုညါ အိၣ်တဘျုးဖုညါလၢ အဲၣ်ဒိးဟံးစိက့ၤမ့ၢ်နီၤ တဘၣ်လိာ်သးဒီး ပတဲန့ၣ်မး legal government လၢ Iraq ပူၤမ့ၢ်ဂ့ၤ Syria ပူၤမ့ၢ်ဂ့ၤ အဃိသတးန့ၣ်ဒီး ခဲခဲအံၤန့ၣ် အမဲရကၤန့ၣ် မ့ၢ်ဝဲဒၣ်ပှၤတဖုလၢ အိၣ်လၢကီၢ်မုၢ်နုာ်ဒီးလဲၤဃီၤလၢကီၢ်မုၢ်ထီၣ် ဒီးလဲၤဒီသဒၢဝဲဒၣ် legal government သ့ၣ်တဖၣ်လၢ တၢ် attack အီၤ တၢ်မၤနၢၤအီၣ်ဃီၣ်အီၤ တၢ်ဟံးစိဟံးကမီၤဝဲဒၣ်လၢသုးလၢအတမ့ၢ်ဝဲဒၣ် legal သ့ၣ်တဖၣ်လၢအမ့ၢ်ဒၣ် Iran အပှၤသ့ၣ်တဖၣ်မးနီၤ. အဃိသတးဒီး အဝဲသးမ့ၢ်ဆူၣ်တပှၢ်တၢၢ်လၢနီၢ်ဆံၣ်ဝဲဒၣ်အမဲရကၤသုးတပှၢ်ကတၢၢ်ဒုး အဝဲန့ၣ်ဒုး ဆူညါဒီး အတၢ်ဟဲဝံကမၤသးကဲလဲၣ်ဒုး ဘၣ်ကွၢ်ဒီးနီၤ. အဃိန့ၣ်န့ၣ်ဒုး အဝဲန့ၣ်ကကဲထီၣ်ဝဲဒၣ် under control of Iran ခဲလၢာ်လီၤနီၤ. အဃိန့ၣ် နကီၢ်ဒုးကဲနကီၢ် ဘၣ်ဆၣ်သနာ်က့ နပဒိၣ်ဒုးတမ့ၢ်နကစၢ်ပဒိၣ်လၢၤဘၣ်. အဝဲန့ၣ်န့ၣ် တခါန့ၣ်ဒုး ကဘၣ်ဆိကမိၣ်တထံၣ် နာ်က့ဒီးသ့ၣ်ညါလၢၤဘၣ်နီၤ. အတဲဒုးတဲဝဲကဲန့ၣ် ပကကွၢ်စၢၤဝဲသုနီၤ. ကလိလိအမဲရကၤကထုးက့ၤအသုးဒုး ဆိကမိၣ်သးဒုး ကဘၣ်တပျၢ်ဒံးအသုနီၤ. ခဲခဲဒုးဆိကမိၣ်သးဒီးအမဲရကၤတၢ်ရဲၣ်တၢ်ကျဲၤတဝံၤတဘၣ်ဒုး တထုးဝဲဒံးဘၣ်နီၤ. အန့ၣ်တခါလၢပတဲဘၣ်နီၤသးတၢ်ဆံးန့ၣ် ဟူးဂဲၤခဲအံၤမးနီၤ. အဃိန့ၣ်ဒီး အမဲရကၤလဲၤခးတၢ်လၢ Middle East ဒီးခးဝဲဒုၣ်ဒါသ့ၣ်တဖၣ်န့ၣ် ကဲပှၤကီ ဒီးလၢန့ၣ်ဟီဒီးဟံၣ်ကစၢ်ဟီဒီးတၢ်ဘၣ်တမုာ်ဘၣ်ဒီး အဲၣ်ဒိးနီၢ်စံၣ်အီၤကဲးလံမးနီၤ. ဒီးတဲစးထီၣ်တဲပလီၢ်ဝဲဒၣ်လံန့ၣ်လီၤ. အဝဲန့ၣ်တခါ လၢပတဲဘၣ်န့ၣ်လိာ်သး ဒီး အဝဲ ပကတဲလဲၣ် ခဲခဲအံၤန့ၣ် ထံကီၢ်သ့ၣ်တဖၣ်န့ၣ်မးနီၤ, ထံကီၢ်သ့ၣ်တဖၣ်န့ၣ် ခဲခဲန့ၣ် ပထံၣ်ဘၣ်ဝဲဒၣ်လဲၤထီၣ်လဲၤထီအါမး လၢတဘျီအခါန့ၣ် ပှၤကူၣ်ဘၣ်ကူၣ်သ့ကတၢၢ်န့ၣ် အမဲရကၤ, ဒီးခဲခဲပှၤကူၣ်ဘၣ်ကူၣ်သ့န့ၣ်က့န့ၣ် အမဲရကၤလီၤ. ပှၤမံၤဒိၣ် ပှၤဒိၣ်တၢ်ဂ့ၤ ပှၤသးဝံၣ်တၢ်ကလုၢ်မုာ် ပှၤဖျဲး တၢ်ခဲလၢာ်ခဲဆ့န့ၣ် တၢ်ဂ့ၤတၢ်ဝါန့ၣ် အအိၣ်ဖှိၣ်ဝဲဒၣ်ဖဲ အမဲရကၤန့ၣ်လီၤ. ပှၤကျိၣ်အိၣ်စ့အိၣ် တၢ်လၢအဂ့ၤကတၢၢ်ခဲလၢာ်န့ၣ် အိၣ်ဖှိၣ်ဝဲဒၣ်ဖဲအမဲရကၤကီၢ်ပူၤန့ၣ် အဃိသတးဒီးလၢညါခါဒီး အမဲရကၤန့ၣ် proud မ့ၢ်နီၤ pride လၢမ့ၢ်ဝဲဒၣ်ပှၤထံကီၢ်တဘ့ၣ်လၢလဲၤထီၣ်လဲၤထီ, ဒီးလၢလီၢ်ခံန့ၣ် နကထံၣ်ဝဲဒၣ် communist ထံကီၢ်သ့ၣ်တဖၣ်န့ၣ် dictatorship ထံကီၢ်သ့ၣ်တဖၣ်န့ၣ် ဂုာ်ကျဲးစၢးမၤလဲၤထီၣ်လဲၤထီသးလဲၤလၢဘူးကတၢၢ် Iran န့ၣ်ဧါ, technology ဂ့ၤရၣ်ကလီၤဒီး အဝဲဒၣ်မၤဂ့ၤထီၣ်အ nuclear နီၤ အမဲရကၤတြီနါတကနၣ်ဘၣ် မၤခူသူၣ်ဝဲ, ဘၣ်မနုၤဃိလဲၣ် တဘၣ်လိာ်သးနီၤ မုၢ်တနံၤဒီးကကဲပှၤတဂၤက့မ့ၢ်ဧါ, ဂုာ်ကျဲးစၢးဝဲဒီး လၢ Russia မ့ၢ်ဂ့ၤ လၢတရူးမ့ၢ်ဂ့ၤ လၢမနုၤ အဃိန့ၣ်န့ၣ် က့ၤကွၢ်က့ၤခဲခဲ မုၢ်မဆါတနံၤညါ ဟီၣ်ခိၣ်န့ၣ်တဒ်သိးလၢညါဘၣ်နီၤ, မူတကိး ဖဲလၢ technology ဂ့ၤထီၣ်အဆၢကတီၢ်ဒီး technology လဲၤထီၣ်လဲၤထီဒီး နထံနကီၢ်န့ၣ် မ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ technology ကံၣ်န့ၣ် အဝဲန့ၣ်န့ၣ် နလဲၤလၢတၢ်မဲာ်ညါဖးယံာ်ညါ, အဃိသတးန့ၣ်ဒီး ခဲခဲအံၤန့ၣ်နီၤ ပကတဲလဲၣ် အမဲရကၤန့ၣ်ကဘၣ်မၤမူနီၤ, နက့ၤကွၢ်တၢ်ကူၣ်ဘၣ်ကူၣ်သ့လၢစဲအ့ၣ်လၢ technology တခီပၤန့ၣ်နီၤ ပှၤလူၤအခံဘူၣ်ချုးဘူၣ်ချုးလံ, အဃိန့ၣ် ပှၤတပျံၤအီၤအါအါလၢၤဘၣ်, ဘျီဒ်ဒီး လၢတၢ်အိၣ်ဖှိၣ် တဘျုးဘျီလံနီၤ လၢအမဲရကၤ ဘျီၣ်ဒိၣ်ထး ဘျီၣ်ဒိၣ်လၢနီၤ ပှၤမၤထံရူၢ်ကီၢ်သဲး ပှၤမၤသုးခိၣ်သုးနၢ်အိၣ်ဖှိၣ်တဲသကိးဘၣ်ဃးလၢ Iran ဒီး အမဲရကၤတၢ်သဘံၣ်သဘုၣ်ဒီး Iran အမၤ လီၤဒူလီၤအၢထီၣ်သးဘျီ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 ခါန့ၣ်နီၤ, တဲဝဲဒၣ်လၢ Biden ဟီဒုး အံၤန့ၣ်ဧါ, အကစၢ်တဂၤဒီးသးပှၢ်ဆၢတဲာ်ဒၣ်ဒီးတဘၣ်ချ့ချ့လဲၤလဲၤဘၣ်န့ၣ်ဧါ, ပှၤခး160 ဘျီမး ပှၤခးလီၤခဲအံၤလီၤမ့ၢ်ဧါ, ခးလံမးန့ၣ် ပှၤထံၣ်လၢတၢ်ကမၣ်ဒံး အဃိသတးန့ၣ်နီၤ ပတဲသကိးလၢဘျီၣ်ဒိၣ်ထးဘျီၣ်ဒိၣ်လၢ တဲသကိးတၢ်ဂ့ၢ်တခါအံၤနီၤ, အမဲရကၤန့ၣ် ဆၢကတီၢ်ဘၣ်လံ လၢကဘၣ်မၤဆၢဝဲဒၣ် Iran န့ၣ်, ဒီးမၤဝဲဒၣ်လံမ့ၢ်ဧါ, မၤဝဲဒၣ်လံနာ်က့န့ၣ် လၢဘျီၣ်ဒိၣ်အပူၤတၢ်တဲသကိးန့ၣ် တလီၤသးမံဒံးဘၣ်, တလီၤသးမံဒံးဘၣ်နီၤ, တလီၤသးမံဘၣ်စံးဒၣ်န့ၣ်နီၤ, အဲၣ်ဒိးဝဲဒၣ်လၢဘၣ်ခးညီလၢ Iran န့ၣ်လိၤလိၤ, ကဲလဲၣ်ကဲလဲၣ်န့ၣ် Iran တဲဝဲတမ့ၢ်သးဘၣ် ပှၤတရၢန့ၣ် အတၢ်မၤဝဲဒၣ်လီၤ, ကဲလဲၣ်ကဲလဲၣ် ပှၤတရၢန့ၣ် ကဲ Iran အပှၤလီၤ, အဃိန့ၣ်န့ၣ် တဲသကိးတၢ်ဂ့ၢ်တခါန့ၣ် မ့ၢ်သ့န့ၣ် ခးတယူၤဃီၤဝဲဒၣ် အဝဲဒၣ် Iran အကီၢ်န့ၣ်ဃီဃီမ့ၢ်ဧါ, နဘၣ်မၤ နဘၣ်ခး, နခး မ့ၢ်တပတုာ်ဒံးဘၣ်ဒီး မ့ၢ်လီၤအၢထီၣ်သးန့ၣ် မၤဆူၣ်ထီၣ်ဒီး ကဲလဲၣ်ကဲလဲၣ်န့ၣ် Iran တမ့ၢ်လၢအကနၢၤအမဲရကၤဒံးဘၣ် လီၤလီၤဆဲးဆဲးခဲခဲမ့ၢ်နီၤ, အတၢ်ကူၣ်ဘၣ်ကူၣ်သ့ဒ်လဲၤထီၣ်လဲၤထီဖးသးလံ, nuclear အိၣ်, ကျိဖးဒိၣ်အိၣ်, မ့ၢ်အ defense လၢအဂ့ၤအိၣ်တအိၣ်တသ့ၣ်ညါဘၣ်နီၤ, ကျိဒီသဒၢသ့ၣ်တဖၣ်န့ၣ် အိၣ်ထဲန့ၣ်ညါဘၣ်, တဘျၢထဲန့ၣ်ညါဘၣ်, ဆိကမိၣ်သးနီၤ တခါန့ၣ် ပတီၢ်တတုၤဒံးဘၣ်, မ့မ့ၢ်လၢ missile drone ဒၣ်ဒုး အတၢ်ဂ့ၤဒ်ဖးရၤညါနီၤ, Russia သူအီၤလဲၤလိာ် Russia ခးလဲၤဂုာ်နီၤ, အအိၣ်မဲာ်စီဒီ, တၢ်တကျဲၤန့ၣ်ဟီဒ်န့ၣ်, အဃိသတးန့ၣ်ဒီး ဘျီၣ်ဒိၣ်ထး ဘျီၣ်ဒိၣ်လၢခိၣ်နၢ် သုးခိၣ်သုးနၢ်တဲသကိးအဃိန့ၣ် ခးညီလိၤလိၤဆူ Iran န့ၣ် ခးတဝီ, ခးဒီးကွၢ်, မ့ၢ်လီၤအၢထီၣ်သးန့ၣ်န့ၣ် မၤဆူၣ်ထီၣ်, မ့ၢ်လီၤအၢထီၣ်ဒဲးသးန့ၣ် ခးတ့ၢ်လီၤဖဲန့ၣ်ပပီနီၤ, အဃိသတးန့ၣ်ဒီး အမဲရကၤမ့ၢ်ဘၣ်ဝဲဒၣ် အတမ့ၢ်လၢအကဘျဲဘၣ်, အတဘျဲဘၣ်နာ်က့ ပှၤဒီပုၢ်ဝဲၢ်တခါဒုး ကၢအီၤနီၤ ဖးနးယၤ ကဘၣ်တံာ်တာ်ဖးရၤ, ဒီးတၢ်ဂၤသူၣ်ဂၤစီၤဒုးကဖးရၤ ဒီးကဘၣ်ဒိဝဲဒၣ် ဟီၣ်ခိၣ်ဒီတဖျၢၣ်ဒီးကဘၣ်ဒိဝဲဒၣ်ကီၢ်တဘျုးဘ့ၣ်နီၤ, လိၤတလိၤလၢအဝဲဒၣ် အဝဲတၢ်သးဝံၤလီၤဒိကအိၣ်ထီၣ်နီၤ, ဒ်သိးပတဲန့ၣ် အမဲရကၤမ့ၢ်လဲၤခးတံၢ်ပှၤတၢ် Iran နာ်က့န့ၣ် န့ၣ်န့ၣ် Russia တအိၣ်ဃိဒိဘၣ်, နတရူးတအိၣ်ဃိဒိက့ဘၣ်, မ့ၢ်ယၤကီၢ်လီၤသူကီၢ်ဒီဒူၣ်ကဟူးထီၣ် မ့ၢ်ယၤ, အဝဲန့ၣ်တညီဘၣ်, အဃိန့ၣ် ဘၣ်ဆိကမိၣ်ယဲနီၤ, တနီၤနီၤဒ်ကၠူကိၢ်ကွံာ်ထီၣ်နီၤ, တနီၤနီၤဒ်ကၠူကိၢ်ကွံာ်ထီၣ် မ့ၢ်ဘၣ်လၢ Donald Trump န့ၣ်နီၤ, မၤဝဲချ့ချ့လီၤ မ့ၢ်သးခးတခးလီၤ, မ့ၢ်တခးအီၤဒီးအိၣ်အကလဲၤဖီၣ်ဟုဝဲတထံၣ်လီၤ. အဝဲကျဲအိၣ်ခံကွဲးလီၤ အဝဲန့ၣ်မၤတၢ်ဆၢတဲာ်ချံ Donald Trump န့ၣ် မၤတၢ်ဆၢတဲာ် တၢ်တဘျီတခီၣ်နမၤတၢ်ဆၢ နဘၣ်မူဘၣ်ဒါလၢဟီၣ်ခိၣ်ဒီတဖျၢၣ်ဒီး နကဲအမဲရကၤကီၢ်ခိၣ်နီၤ ခိၣ်ဒိၣ်တၢ်လၢကီၢ် အဝဲဒၣ်ကီၢ်ပူၤက့ လၢဟီၣ်ခိၣ်ဒီတဖျၢၣ်က့ အဃိန့ၣ် နမ့ၢ်သးမၤတၢ်ဆၢတဲာ်လဲၤချ့ဒီး အဝဲမ့ၢ်ဘၣ်တဘၣ်လီၤ အဝဲမ့ၢ်ကမၣ်တလွဲၤလီၤန့ၣ် နဘှီတန့ၢ်လၢၤဘၣ်. အဃိန့ၣ် မ့ၢ်ဘၣ်လၢ Donald Trump ဒီး အဝဲဒၣ် အမ့ၢ်သးခးယဲဒီးခးလီၤ. အဝဲမ့ၢ်တခးအိၣ်လၢအကလဲၤနိးဆဲးလီၤသးဒီးကဖီၣ်ဟုလီၤသးလီၤ. နကွၢ်ဒ်သိးလၢအပူၤကွံာ်ခံခီခိၣ်နၤ လဲၤဖီၣ်ဟုလီၤအသးဒီး Russia ကျၢ Putin ကျၢ လဲၤဖီၣ်ဟုလီၤသးဒီး Kim Jong Un ကျၢမ့ၢ်ဧါ. မ့ၢ်ဘၣ်ဃးလၢ NATO ဒီး မ့ၢ်ဘၣ်ဃးလၢ Euro န့ၣ် တစဲးဝဲနီတစဲးဘၣ်. န democracy ထံကီၢ်ပျ့ၢ်ဝဲန့ၣ် တၢ်သၣ်တထီၣ်ဘၣ် ခီပညီတအိၣ်ဘၣ်မ့ၢ်ဧါ. အဝဲဒၣ် တၢ်တက့ၢ်လီၤ နမ့ၢ်ပာ်သူၣ်ပာ်သးနီၤ တၢ်ကစီၣ်နာ်က့တဲဝဲက့ၤနီၤ မ့မ့ၢ်လၢ communist dictatorship အဲၣ်ဝဲကတၢၢ်တၢ်ဒ်န့ၣ်နီၤ လဲၤဖူလဲၤဖူသူလဲၤဖီၣ်ဟုလီၤသး နမူလီၤပျးသးဒ်နီၤ ဘၣ်လီၤသးဂ့ၤမး. အဃိန့ၣ်ဒီး တတဲတၢ်ဂ့ၢ်လဲၣ်လၢ Donald Trump အဂ့ၢ် အဝဲ ပကတဲလဲၣ် အဝဲ အန့ၣ်ဝဲနီၤ အဃိန့ၣ်ဒီး အမဲရကၤန့ၣ် တဲဝဲဒၣ်လၢကဘၣ်မၤမုာ်နီၢ်နီၤ အမဲရကၤမ့ၢ်တမၤမုာ်နီၢ်ဘၣ်န့ၣ်ဒီး အဝဲအစိကမီၤလၢ ဟီၣ်ခိၣ်အံၤန့ၣ် ကစၢ်လီၤ ဒီးလၢ Middle East န့ၣ် ကလီၤမၢ်က့ၤဝဲဒၣ်န့ၣ်လီၤ. မ့ၢ်တလီၤမၢ်တနံၤညါအံၤ ခဲမုၢ်ဆ့ၣ်ဘၣ်ဆၣ်သနာ်က့န့ၣ် နက့ၤကွၢ်လၢ Iran တၢ်ဟူးတၢ်ဂဲၤန့ၣ် နမ့ၢ်အူကဲထီၣ်နမ့ၢ်တမၤပံာ်ဘၣ်န့ၣ် အဝဲဒၣ် မုၢ်ကအိၣ်ဒၣ်တနံၤနံၤလၢ အမဲရကၤန့ၣ် အစိကမီၤကလီၤစၢ်ဒီး ကဟါမၢ်ဝဲဒၣ်တၢ်လၢ Middle East လီၤမ့ၢ်နီၤ ဒီးတကးဘၣ်န့ၣ်ဒီး ခဲကဒုၣ်ဒါန့ၣ် က cover ကးဘၢခဲလၢာ်လီၤ. အဃိန့ၣ် ဖဲလၢတဂဲၤပျုၢ်ဂဲၤဆၢတၢ်ဒိၣ်လၢၤဘၣ်န့ၣ် မၤပံာ်ဆိအီၤမ့ၢ်ဧါ မၤတံၢ်အီၤဆိအီၤန့ၣ်လီၤ. အဝဲန့ၣ်န့ၣ်ဒုးဒီး အဝဲခဲကဲအီၤဒုးဒီး လဲၤခးဒီးလဲၤခးဝဲဒၣ်လံ ပှၤခးထီၣ်လီၤဒီး ပှၤနီၢ်ကံၣ်အီၤလံ လၢပှၤကီၢ်ပူၤအဃိန့ၣ် ပကကွၢ်ဆၢကွၢ်ဆူမဲာ်ညါ အဃိန့ၣ် ကနၣ်လဲၤကနၣ်က့ၤတၢ်ကစီၣ်ဒီးတၢ်အိၣ်သးမုၢ်မဆါတနံၤညါဒီး ဝဲပှၤလၢအ keep update ဝဲဒၣ် ဘၣ်ဃးလၢတၢ်ကစီၣ် တၢ်ဒုးတၢ်ယၤထံဒုးကီၢ်သဲးတၢ်ဟူးတၢ်ဂဲၤကီၢ်တဘ့ၣ်တဘ့ၣ်ခဲန့ၣ် အမ့ၢ် technology လဲၤထီၣ်အဆၢကတီၢ်ခဲန့ၣ် ပှၤတပီပျံၤအမဲရကၤလၢၤဘၣ်. ဒီးပှၤတ့သ့ကိးဂၤလီၤ တရူးတ့သ့ ဖဲန့ၣ် ခံကၠီအိၣ်တ့သ့ ကီၤလၤသူတ့သ့ Iran တ့သ့မ့ၢ်ဧါ drone တ့တထံၣ်န့ၣ်ယူၤမ့ၢ်ဧါ ခးဘျၢဘျၢနၢ်ပၢၢ်ဘၣ် မ့ၢ်ယူၤဒီးလီၤတဲာ် လီၤတဲာ်ဘၣ်တဘၣ်သ့ၣ်ညါဘၣ်နီၤ အဝဲဘၣ် target တဘၣ် target နၢ်တပၢၢ်ဘၣ် နာ်က့ အစှၤကတၢၢ်န့ၣ် နတၢ်မ့ၢ်ယူၤဒီးလဲၤလီၤတဲာ်န့ၣ် အဘၣ်ဟးဂီၤတၢ်တၢ်တၢ်လီၤမ့ၢ်နီၤ အူထီၣ်ကဲထီၣ်တၢ်တၢ်လီၤ. အဝဲန့ၣ်န့ၣ် ပှၤတ့သ့ အါတက့ၢ်ပှၤတ့သ့လီၤ technology ဆၢကတီၢ်ခဲနီၤ ညီလီၤပှၤတ့ အဃိသတးန့ၣ်ဒီး ဒ်န့ၣ်အသိးလီၤနီၤ missile ကျိဖးဒိၣ် Iran တ့ထီၣ် Russia တ့ထီၣ် Korea တ့ထီၣ် ကျိဖးဒိၣ်ယူၤပာ်တရံးဟီၣ်ခိၣ်အမ့ၢ် hypersonic အမ့ၢ် မတၤဒုလၢ ဒီဒူၣ်ဒီထၢကိးဝဲဒၣ်မ့ၢ်မ့ၢ်မ့ၢ်ဧါ အဃိသတးန့ၣ်ဒီး ဒ်သိးပတဲန့ၣ် ကီၤလၤသူနာ်က့တ့လဲလိာ်လီၤ. ဒ်သိးပတဲန့ၣ် မ့ၢ်ခးတၢ်ဘျၢဧါ တဘျၢဧါ အဝဲနၢ်တပၢၢ်ဘၣ်မ့ၢ်ဧါ ခးထီၣ်ဒီးမ့ၢ်ယူၤဒီးဝံၤလီၤ မ့ၢ်ဧါ ယူၤဘျီဒီး လဲၤလီၤတဲာ်ဘၣ်တဘၣ်သ့ၣ်ညါ မ့ၢ်လီၤတဲာ်လၢနကပိၢ်ထီၣ်ဒီးကကဲထီၣ်ဒီး အကဘၣ်ဟးဂီၤတၢ်တၢ်တၢ်လီၤ. အဝဲန့ၣ်န့ၣ် အတၢ်ဝံၤဖဲန့ၣ်လီၤ. အဃိသတးန့ၣ် နၤတ့ယၤတ့ လဲၤထီၣ်လဲၤထီအါမး ဖီခိၣ်ဒီးတပျံၤလီၤအသးလၢၤဘၣ်. ဒီးမ့ၢ်ကွၢ်န့ၣ်ဒီးလူၤလီၤသးခံန့ၣ် ဒုးဖးချုးလံ တၢ်မၤဒ်သိးပတဲန့ၣ် ဒိးသန့ၤထီၣ်က့ၤသးလၢအ quality လီၤ. ဘျၢဘျၢနၢ်တပၢၢ်ဘၣ် ခးမ့ၢ်ယူၤဒီးမ့ၢ်လီၤတဲာ်န့ၣ် အစှၤကတၢၢ်န့ၣ် အူထီၣ်ကဲထီၣ်န့ၣ် ဟးဂီၤတၢ်တၢ်လီၤ. အန့ၣ်မ့ၢ်နီၤ မ့ၢ်မၤသးလၢအမဲရကၤဒီး ဆ့ဖဲန့ၣ်ဒီးဘၣ်ဖဲန့ၣ် မၤခးဖဲန့ၣ်လီၤတဲာ်ဖဲန့ၣ်မ့ၢ်ဧါ ဒီးကံၢ်စီဂ့ၤဒိၣ်မး ခဲကဲအီၤဒီး ပှၤတ့နၤတ့တ့ဒီဒူၣ်ကီၢ်လၢဂုာ်ကျဲးစၢး လဲၤထီၣ်လဲၤထီမၤလဲၤထီၣ်လဲၤထီသးဒီး ကဲဝဲဒၣ်အမဲရကၤဒုၣ်ဒါသ့ၣ်တဖၣ်န့ၣ်မ့ၢ်နီၤ. နာ်က့န့ၣ် တၢ်လၢအကွၢ်လိဝဲဒၣ်အမဲရကၤတဘၣ်ဘၣ်န့ၣ် အိၣ်တခါလၢ အကဲဝဲဒၣ် defense မ့ၢ်နီၤ ဒီးဝဲဒ်သိးလၢအမဲရကၤ Patriot တရၢန့ၣ်န့ၣ် အမဲရကၤ defense အိၣ်တဘျုးမျိုးညါ အဝဲ air defense တရၢ တၢ်ဘၣ်မနုၤ defense တဘၣ်မၤမူဒါဂ့ၤမး ဘၣ်မၤမူဒါမ့ၢ်ဘျၢမ့ၢ်နီၤ ကျိဟဲဖဲန့ၣ်ကဘၣ်ယူၤ sorry sorry ကျိဖးဒိၣ်ဟဲယူၤလီၤဖဲန့ၣ် defense န့ၣ် ယူၤထီၣ်န့ၣ် ကဘၣ်ဘၣ်လီၤသးယံၣ်နီၤ န defense မ့ၢ်တဘျၢဘၣ်ဒီး ကျိဖးဒိၣ်ဟဲယူၤလၢ နခိၣ်ဒီန defense လဲၤလၢလီၢ်ခံပၤဒီး အဝဲန့ၣ်ဒုးတလိၤလီၤသးဘၣ်. အဃိသတးန့ၣ်ဒီး အဝဲန့ၣ်မ့မ့ၢ်လၢ defense ဒုး Iran ဒုးတန့ၢ်ဒံးဘၣ်. Iran မ့ၢ်ဂ့ၤ Russia မ့ၢ်ဂ့ၤ တထဲန့ၣ်ညါဘၣ်. အဝဲန့ၣ်န့ၣ် အိၣ်ဒံးလၢအမဲရကၤလီၢ်ခံစၢၤကလၢာ်ဒံးဒီး သိးပတဲန့ၣ် ကဘီတၢၢ်ကဘီယူၤကိးဝဲ B1 B2 တရၢန့ၣ်ဒုး ပှၤတအါတအိၣ်နီတဂၤဘၣ် အိၣ်လၢအမဲရကၤလီၤ. အဃိန့ၣ်ဒီး တပျံၤဒုးတပျံၤအမဲရကၤဘၣ် နာ်က့တမ့ၢ်ကီးလၢ အဝဲ အတၢ်စုကဝဲၤလၢကနၢၤအမဲရကၤပတီၢ်ဒီးတအိၣ်ဒံးစ့ၢ်ကီးဘၣ်. ဒီး Iran န့ၣ် အ nuclear အိၣ်နာ်က့ တမ့ၢ်လၢအ test ကွၢ်ဝဲဒၣ် nuclear နီတဘျီဒံးဘၣ် မ့ၢ်အတၢ်မၤတၢ်ကီးမၤတၢ်ကီး မ့ၢ်အမဲရကၤဒုး test ကွၢ်ဝဲဝံၤလံမ့ၢ်နီၤ. အဖဲ1945န့ၣ် test ကွၢ်ဝဲဝံၤလံ အဃိန့ၣ်ဒီးတၢ်ကနၣ်လီၤ. အဃိသတးန့ၣ်ဒီး ပကတဲလဲၣ် အဝဲန့ၣ် ထံကီၢ်ထံကီၢ်သ့ၣ်တဖၣ်န့ၣ် လၢအလဲၤထီၣ်လဲၤထီ နၤတ့ယၤတ့ အဃိန့ၣ် ဘျၢတဘျၢနၢ်တပၢၢ်ဘၣ် ခးမ့ၢ်ယူၤမ့ၢ်ပိၢ်ဒီး ဘၣ်ဒီးဟးဂီၤတသံတၢ်တၢ်လီၤမး အဝဲန့ၣ်န့ၣ်နီၤ လၢပတဲဘၣ်န့ၣ်သး အဝဲ underground fiber cable ဒ်အံၤ သုကွၢ်မ့ၢ်ကယတဲဘၣ်ဃးလၢ အဝဲဒၣ်ပီၣ်လဲၣ်ဖီလာ် မ့ၣ်အူပျံၤ cable သ့ၣ်တဖၣ်န့ၣ်မ့ၢ်နီၤ တမ့ၢ်တစဲးတမှဲၤဘၣ် ဖးဒိၣ်ညါအိၣ်လၢထံဖီလာ်န့ၣ်နီၤ အဃိန့ၣ် ပျးပျးဝဲဒၣ်ကီၢ်တဘ့ၣ်ဒီးတဘ့ၣ် cable သ့ၣ်တဖၣ်အံၤလဲၤတၢ်ဒ်အံၤ ဘၣ်တရံးအီၤဝဲလိၣ်ဘၣ်ဝဲဒၣ်ကီၢ်ကိးဘ့ၣ်ဒဲးလီၤမ့ၢ်နီၤ အဝဲ ဘၣ်ဃးလၢတဲ cable မ့ၢ်ကခါန့ၣ်နီၤ အဃိန့ၣ်နီၤ ဒီပုၢ်ဝဲၢ်ပတဲန့ၢ်လိာ်သးအလဲၤက့ၤတစဲးတမှဲး ဘၣ်ဃးလၢ အမဲရကၤဒီး Iran တၢ်တပျံၤလိာ်အသးဘၣ်နီၤ ကမၤလီၤလၢတဒူၣ်န့ၣ် ကမၤတကမၤလီၤဒ်သိးပတဲန့ၣ်နီၤ အဝဲတပျံၤတၢ်ဘၣ် တနၢၤတၢ်ဘၣ်နာ်က့ တပျံၤတၢ်ဘၣ်နီၤ ဘၣ်သးစၢကွၢ်ဝဲဒံးဒီးစၢကွၢ် ဒ်သိးလၢအမဲရကၤနာ်က့ဒီး လၢအိၣ်လၢတၢ်ဖီလာ်တဒူၣ်န့ၣ် ဒ်သိးပတဲန့ၣ် Biden အီၤဒုဒီး ထမံဒီးထမးဒီးအသးပှၢ်ယဲၢ်န့ၣ်ဒီး မၤတၢ်ဆၢတဲာ်တချ့ဘၣ် မၤတၢ်ဆၢတဲာ်တဒိၣ်ဘၣ်မ့ၢ်နီၤ မၤဝဲဖဲ ဆိကမိၣ်ထံဝဲယဲၢ်မ့ၢ်နီၤ မ့မ့ၢ်လၢန့ၣ်ဒူၣ်အီၤဒုတဲဝဲမၤကီညီလၢ Iran ဃီဃီမ့ၢ်ဧါ မ့ၢ်ဟူးထီၣ်ဒ်န့ၣ် မၤတံၢ်မ့ၢ်တဟူးထီၣ် မၤတံၢ်တမၤတံၢ်ယံာ်ယံာ်အဝဲ တညီဘၣ်နီၤ အမဲရကၤန့ၣ် အဝဲက lose ဝဲဒၣ် everything in the middle လီၤနီၤ ဖဲန့ၣ်နဆိကမိၣ်လီၤစၢ်ဒီး အဝဲနဂံၢ်နဘါကလီၤစၢ်ဖဲန့ၣ်ဒီး ဒုၣ်ဒါကမၤနၢၤနၤလီၤနီၤ တခါ ဒီးပတဲလဲၤတဲက့ၤဒီး ခီဖျိသးလၢ တၢ်ဒုးသ့ၣ်တဖၣ်န့ၣ် တတီၤလံ တဝံၤခံတီၤလံ တဝံၤ အါထီၣ်အါထီၣ်လဲၢ်ထီၣ်လဲၢ်ထီၣ်ဖီခိၣ်န့ၣ်နီၤ တၢ်ဒုးတၢ်ယၤအိၣ်ထီၣ်လံ ပှၤဘၣ် ပှၤသံပှၤပှၢ်အိၣ်ထီၣ်လံ ပှၤဘၣ်ကီဘၣ်ခဲအိၣ်ထီၣ်လံ နမ့ၢ်ဒုးလိာ်သးလီၤ နနၢ်ပၢၢ်လၢၤဘၣ် ဆူမဲာ်ရၤန့ၣ်ဒီပုၢ်ဝဲၢ် တၢ်လၢနဒုးလိာ်နသးဘျီန့ၣ် အဝဲ နလဲၤဆိကမိၣ်ဆူမဲာ်ရၤဒီး အိၣ်လီၤနဘၣ်လဲၤနၢမူလိာ်သး ပှၤဟုၣ်လိာ်သးလီၤ. အဃိသတးန့ၣ်ဒီး နမ့ၢ်ဒုးလိာ်သး နလဲၤဆိကမိၣ်ဆူမဲာ်ရၤတဘူၣ်လၢၤဘၣ်. အဃိသတးန့ၣ်ဒီး UN နီၤ UN နာ်က့ခိၣ်သၣ်ကဆါအံၤက့ UN နာ်က့ပှၤ အဝဲ Antonio Guterres တဲဝဲဒၣ်လၢ မုၢ်မဆါတနံၤညါအံၤနီၤ ဟီၣ်ခိၣ်တဖျၢၣ်အံၤန့ၣ် နးထီၣ်ကလံၤထီၣ်စူၤထီၣ်စဲးထီၣ်ဖးရၤန့ၣ်နီၤ လၢညါတၢ်ဂ့ၢ်ကီမ့ၢ်အိၣ်ထီၣ်မံၤမံၤန့ၣ် ဘှါညီဒံးခဲခဲန့ၣ် ဘှါတန့ၢ်လၢၤဘၣ် ဘှါတညီလၢၤဘၣ်နီၤ ဘၣ်ဃးလၢဆူမဲာ်ရၤန့ၣ် လဲၤအိၣ်ဖဲလဲၣ်သ့ၣ်ညါလၢၤဘၣ်နီၤ တမၤတၢ်လၢၤဘၣ်. ဒ်သိးပတဲန့ၣ် အဃိသတးန့ၣ်ဒီး အခိၣ်သၣ်ဃံဆါလံဒီး ဒ်လဲၣ်ဒ်လဲၣ်န့ၣ် တဲဝဲဒၣ်လၢ အဝဲအံၤန့ၣ် မ့ၢ်ဝဲဒၣ် UN တၢ်ဂံၢ်စၢ်ဖးဒိၣ်ညါလၢ ဘှါတၢ်ဂ့ၢ်ကီတန့ၢ်ဘၣ်လၢမုၢ်မဆါတနံၤညါအံၤန့ၣ်လီၤ. ဒ်သိးပတဲန့ၣ် လၢညါဒီးကဲတၢ်ဂ့ၢ်ကီဒီး နဲၣ်လီၤတၢ်သိၣ်တၢ်သီဝဲဝဲကီၢ်တဘ့ၣ်ကဘၣ်မၤထွဲ ပှၤမၤ ပှၤမ့ၢ်တမၤဘၣ်ဂၤဒီးပှၤဘျး မ့ၢ်ဧါ. အဃိသတးဒီး ခဲခဲဒုး ပှၤတမၤပှၤတမဲာ်နီၢ်ဃာ်လၢၤ ပှၤတကနၣ်နီၢ်ဃာ်လၢၤဘၣ် ဆူမုၢ်ဆူမဲာ်ရၤနၢ်တပၢၢ်လၢၤဘၣ်အဃိန့ၣ်ဒီး တဲဝဲဒၣ်လၢ UN ဒီး အတၢ်ဂံၢ်စၢ်ဖးဒိၣ်ညါမ့ၢ်တဘျီညါ ဘှါတၢ်ဂ့ၢ်ကီန့ၢ်လၢၤဘၣ်ဒီး တန့ၢ်လၢၤဘၣ်ပှၤတဝဲ မ့ၢ်ကွၢ်ဃဲၤဃဲၤနီၤ ကျဲၤလဲၤလူတဲလဲၤလူနာ်က့လီၤဂာ်လၢ အမၤတၢ်တသ့နီတမံၤဘၣ်နီၤ. အဃိန့ၣ် မၤဝဲတသ့ဘၣ်ဒီး ပှၤမ့ၢ်ဒုးဒီးအိၣ်လၢအဝဲသ့ၣ်ဘၣ်လဲၤမၤစၢၤပှၤထံဖိကီၢ်ဖိလီၤ. မၤစၢၤဆူမဲာ်ရၤကျါန့ၣ်လီၤ မ့ၢ်ဧါ. ပဘၣ်လဲၤလၢဆူမဲာ်ရၤကျဲန့ၣ်လီၤ. လဲၤလၢအဂၤဒီးလဲၤတဘၣ်လၢၤဘၣ် မ့ၢ်ဧါ နမၢပှၤပတုာ်ပှၤပတုာ် နမၤတလၢအဂၤတဘၣ် ပဝဲဒီးပှၤပြဿနာအိၣ်ဝဲနီၤ ထံရူၢ်ကီၢ်သဲးအတၢ်ဒုးတၢ်ယၤ အန့ၣ်တခါနီၤ. ခဲန့ၣ် ယကတဲန့ၢ်လိာ်သးအကတၢၢ်တစဲးဖိလၢဘၣ်ဃးဒီး အံၣ်စရ့လး မဟါကအု Hamas အတၢ်တဲသကိးအဂ့ၢ်စဲးဖိနီၤ မူတကိးနီၤ. ပကတဲဒ်လဲၣ် အဝဲ မဟါကအုန့ၣ် Hamas ဃ့ဝဲဒၣ်တၢ်ဂ့ၢ် မ့ၢ် Blinken လဲၤလီၤမ့ၢ်နီၤ အဝဲဒၣ် Blinken Blinken လဲၤလီၤ တဲသကိးဒၣ်လၢအံၣ်စရ့လး ပတဲမးလၢအမဲရကၤဒီးအံၣ်စရ့လးဒီး Hamas မ့ၢ်နီၤ သၢဖုန့ၣ် ပှၤသၢဂၤန့ၣ်န့ၣ် တဲသကိးတၢ်ဂ့ၢ်ဘၣ်ဃးလၢ တၢ်ပတုာ်တၢ်ခး အဲၣ်ဒိးကကဲထီၣ်ဝဲဒၣ်136သီ ကဘၣ်မၤတၢ်ဝဲန့ၣ်ဝဲန့ၣ်နီၤ ဘၣ်မနုၤဃိလဲၣ် အဝဲဒၣ် Hamas အတၢ်ဃ့မ့ၢ်နီၤ ဒီးပတဲန့ၣ် Hamas အတၢ်ဃ့ပာ်န့ၣ်လီၤ ကပျဲလီၤဝဲဒၣ်ပှၤလၢဖီၣ်န့ၢ်သ့ၣ်တဖၣ်န့ၣ် ကပျဲလီၤဆိလၢအဖိသၣ်အသးပှၢ်နီၤ လၢနံၣ်တပှဲၤတၢ်တပှဲၤသ့ၣ်တဖၣ်န့ၣ် တဲဝဲဒၣ်ကဲန့ၣ်မ့ၢ်နီၤ ဒ်သိးပတဲန့ၣ် ခံထံၣ်ထံၣ်အီၤဒုဒီး အဝဲဃ့ဝဲဒၣ်လၢ ပတဲလဲၣ် ဃ့ဝဲဒၣ်လၢ အံၣ်စရ့လးမၢထုးက့ၤဝဲဒၣ်အံၣ်စရ့လးအသုးခဲလၢာ်နီၤ ဘျီဒီးန့ၣ် အဝဲ က control ကပၢဝဲဒၣ် Gaza တဘ့ၣ်န့ၣ် ကလီၤတံၢ်ဝဲဒၣ်ခဲလၢာ်နီၤ ကပံာ်တံၢ်ကျဲသ့ၣ်မးသ့ၣ်ခဲလၢာ်ဒီး ကအီၣ်ဟူထီၣ်တၢ်ထဲကျဲလၢတၢ်မၤစၢၤက့ၤဟဲဝဲနုာ်လီၤ ဒီးကဘှီထီၣ်က့ၤအခူ ကဘှီထီၣ်က့ၤအဝ့ၢ် ကဘှီထီၣ်အဟံၣ် ကဘှီထီၣ်ဆၢဟံၣ် ကဘှီထီၣ်ကၠိနီၤ မၤဂ့ၤထီၣ်က့ၤခဲလၢာ်ဒီး အဝဲဒၣ် Hamas ကပၢဝဲဒၣ် Gaza ဘ့ၣ်န့ၣ်န့ၣ်လီၤ. အဝဲ Hamas ဃ့ဝဲဒၣ် Gaza တဘ့ၣ်န့ၣ်လီၤ. အဝဲန့ၣ်န့ၣ် အဃိသတးန့ၣ်ဒီး မ့ၢ်ကဲထီၣ်သးသ့သ့ၣ်ညါဘၣ်. ဒီးမ့မ့ၢ်လၢအံၣ်စရ့လးအီၤဒုဒီး ဒ်သိးပတဲန့ၣ် ပကတဲဒီးလၢအံၣ်စရ့လး တကပၤဒီး မ့ၢ်အံၣ်စရ့လးအတၢ်တကပၤဟီန့ၣ် ပနၢ်ပၢၢ်လီၤ. ပတဲမးမးလီၤ. အံၣ်စရ့လးဒု တၢ်ဒုးဒုမ့ၢ်ဝံၤဒု ကဝံၤဝဲဒၣ်လၢ မၤသံဝဲဒၣ် Hamas ခဲလၢာ် အိၣ်တ့ၢ်နီတဂၤလၢၤဘၣ်. မ့တမ့ၢ်ဘၣ်န့ၣ်န့ၣ် Hamas န့ၣ် လဲၤမၠးခဲလၢာ် အိၣ်တ့ၢ်နီတဂၤလၢၤဘၣ်. အဝဲန့ၣ်မးန့ၣ်ဒီး မ့ၢ်ဝံၤတဝံၤ တဝံၤဒံးဘၣ်န့ၣ်န့ၣ် တကၠီဒံးဘၣ် တကၠီဒံးဘၣ်န့ၣ် တၢ်ခံထံၣ်န့ၣ်မ့ၢ်တလၢပှဲၤဒံးဘၣ်န့ၣ် တၢ်ဒုးတဝံၤဒံးဘၣ်. တလိၣ်မုၢ်လၢ်လၢ အံၣ်စရ့လးကထုးထီၣ်က့ၤအသုးလၢ Gaza ဝဲ နကကရၢၢ်ထီၣ် န Gaza ဘ့ၣ်န့ၣ် နကပၢအီၣ်မုၢ်အီၣ်ခုၣ်ဒုး လိၣ်မုၢ်လၢ်ဒံးဘၣ်. အဝဲန့ၣ်န့ၣ် အံၣ်စရ့လး အတၢ်ပညိၣ်အ target အဃိတလိၤလိာ်သးဘၣ်မ့ၢ်ဧါ, တလိၤလိာ်သးန့ၣ် ပကကွၢ်သ့ၣ်မ့ၢ်အတၢ်ကဲထီၣ်တကဲထီၣ်မ့ၢ်ဧါ, ယဆိကမိၣ်သးလၢတၢ်တခါန့ၣ်ဒုး အဝဲဒၣ်အံၣ်စရ့လးတမၤဝဲဘၣ်ဒီး အဝဲကဲထီၣ်သးတညီစ့ၢ်ကီးဘၣ်ဒီး အမဲရကၤနာ်က့န့ၣ် Joe Biden နာ်က့တဲဝဲဒၣ်လၢတၢ်အံၤန့ၣ် ကဲထီၣ်သးကီဒိၣ်မး, နဃ့ထီၣ်ဒီး တၢ်မုာ်မုာ် ပှၤဒုးနၤတဖၣ်ဖးလၢမ့ၢ်သံ28,000ဘျဲၣ်, ဘၣ်ဒိလံ6ကလးလး 7ကလးလး, ပှၤဒုးနၤတဖၣ်ဖးအံၤဒီး ခဲကဲမးနကဃ့ထီၣ်ဒီး ဒ်သိးပှၤတဲဝဲဃ့တၢ်သဘျ့လၢ ACC မ့ၢ်မ့ၢ်နီၤ, ပှၤတဲဝဲဃ့တၢ်သဘျ့လၢမဲာ်သၣ်ဘျါလီၤဂာ်လၢ အဝဲဒၣ်အံၣ်စရ့လးအီပီယါန့ၣ်မ့ၢ်နီၤ, အံၣ်စရ့လးဒုးနၤတမီၢ်မီၢ်အံၤ မၤသံနၤတဖၣ်ဖၣ်အံၤန့ၣ် အတၢ်ပညိၣ်လၢအကလဲၤဝဲန့ၣ် အကလဲၤဝဲလီၤနီၤ, အိၣ်အိၣ်န့ၣ်လဲၤတဲပှၤညီဃဲဒ်သိးလၢ ပှၤကနၣ်န့ၣ်ဒီး ယဆိကမိၣ်သးဒီး အဝဲတညီဘၣ်နီၤ, အမဲရကၤန့ၣ်တဲဝဲဒၣ်ကဲန့ၣ် ကီဒိၣ်မး နာ်က့ဒီး တဲလၢကီလီၤ ဘၣ်ဆၣ်နာ်က့ဒီး ပတဲတဘၣ်အံၤဘၣ်နီၤ, မ့ၢ်တဲခိၣ်သူၣ်တဲခိၣ်လံၤလိာ်သး အိၣ် media ပျုၤကျၢၤဘၣ်, ဒီးအမ့ၢ်သးကဲထီၣ်ဒီးသ့ အမ့ၢ်တကဲထီၣ်ဒီးသ့လီၤ, အဝဲဒုးပတဲန့ၢ်လိာ်သးသ့လီၤ ဖဲတၢ်ကစီၣ်ပာ်ဖျါဝဲလီၤ, ဒ်သိးပတဲန့ၣ် တၢ်ကစီၣ်နာ်က့ဒီး တမ့ၢ်လၢအကမၤန့ၢ်တၢ်ဂ့ၢ်တၢ်ကျိၤဒီး အကတဲဘၣ်ပှၤခဲလၢာ်ခဲဆ့ယံၣ်ဘၣ်နီၤ, တၢ်လၢတဲဝဲသ့ကျါဒီး တဲဝဲလီၤ, တၢ်လၢတဲမ့ၢ်သ့ဘၣ်ကျါဒီး ပာ်ခူသူၣ်ဝဲက့လီၤမ့ၢ်နီၤ, နာ်က့ဒီး ပမ့ၢ်သ့ၣ်ညါပှဲၤပှဲၤဒီးဘၣ်လံ, အဝဲဒၣ်လဲၤက့ၤအိၣ်ထီၣ်အိၣ်လီၤမၤအသးကဲလဲၣ် လဲၤကီၢ်ဖဲလဲၣ်တုၤကီၢ်ဖဲလဲၣ်မ့ၢ်နီၤ, ယဆိကမိၣ်သးလၢ အဝဲပကတဲကလဲၣ်, တနံၤညါဒုဒီး ပဟဲရှဲန့ၢ်လိာ်သးတၢ်ဂ့ၢ်တၢ်ကျိၤနီၤ, တစဲးတမှဲၤလၢ update သးလၢပသ့ၣ်ညါအီၤ, ဒီးဘၣ်ထွဲဘၣ်ဃးဝဲဒၣ်ဒီးအံၣ်စရ့လး, Hamas ဘၣ်ထွဲဘၣ်ဃးဝဲဒၣ်ဒီး အမဲရကၤဒီး Iran ဒီး Iran ဒီး Syria တၢ်သဘံၣ်သဘုၣ်လဲၤတုၤလံဖဲလဲၣ်မ့ၢ်နီၤ, ကနၣ်လၢအဆံးအန့ၣ်ဒီးအစ့ၢ်ကနၢၤန့ၣ် ဘၣ်ယၤအကကိညါတၢ်တအိၣ်နီတထံၣ်ဘၣ်နီၤ, ဘၣ်ယၤအိၣ်ညီထဲ ပှၤဒူပှၤဃိၤပှၤမုာ်လဲလဲ အဝဲအစံးတပံၤဒိၣ်ဒိၣ်ဘၣ်နီၤ ဒီပုၢ်ဝဲၢ်, ကဲလဲၣ်ကဲလဲၣ်ဒီး ပကထံၣ်လိာ်ကဒီးသးလၢ တၢ်ကစီၣ်လၢလီၢ်ခံတဘိနီၤ, ခဲခဲအံၤန့ၣ် ယတဲဝဲဒၣ်ဘၣ်ဃးဒီး အဝဲပကတဲတ့ၢ်မးလၢ အမဲရကၤဒီး Iran ပြဿနာ ခဲခဲအံၤန့ၣ် ပှၤတဲသကိးလၢအဂ့ၢ်အါ, ဒီးပြဿနာတမ့ၢ်အဖိဆံးဘၣ် အဖုရၤမး, ဟူးထီၣ်လၢတဖုလၢတဖုဒီးအကတၢၢ်န့ၣ် အကဲဝဲဒၣ်အခိၣ်န့ၣ် Iran လီၤ. အဃိသတးဒီး ပက compare ပကထိၣ်သတြီၤန့ၢ်လိာ်သး အမဲရကၤတခီပၤဒီး Iran တခီပၤ အဂ့ၢ်အဘါ အသုး တၢ်စုတၢ်ကဝဲၤ တၢ်မနုၤတၢ်မတၤတစဲးဖိ လၢလီၢ်ခံတဘိန့ၣ်မ့ၢ်နီၤ. အဃိသတးန့ၣ်ဒီး သမူသကိးလၢတ subscribe ဘၣ်ဒံးဘၣ်ဒီး ကနၣ်ယတဲဒၣ်ယ share တၢ်ဂ့ၢ်တၢ်ကျိၤမ့ၢ်မုာ်ဂီၢ်ဒီး ဟ့ၣ်ဂံၢ်ဘါလၢ subscribe ယမ့ၢ်နာ်က့ တမ့ၢ်တၢ်မၤဆူၣ်ဘၣ်နီၤ, တမ့ၢ်တၢ်မၤဆူၣ်ဘၣ် အဝဲဟ့ၣ်ဂံၢ်ဘါသ့ subscribe သ့ like သ့လီၤမ့ၢ်နီၤ. ဒီးဖဲမုၢ်ကယထံၣ်ဝဲဒၣ်ပှၤဟ့ၣ်ယၤ super chat တဂၤ $5 တၢ်ဘျုးဒိၣ်မးနီၤ, တသ့ၣ်ညါအမံၤဘၣ်နီၤ, အဝဲဒၣ်ပကတဲလဲၣ်ဒ်သိးလၢ အဝဲကဲဝဲဒၣ် အဟ့ၣ်ပှၤ dollar ကဲမ့ၢ်နီၤ, ဒ်သိးလၢဘၣ်သူၣ်ဘၣ်သးပတဲတၢ်ကစီၣ်ဒီး ဟ့ၣ်ဂံၢ်ဘါပှၤဒီးဟ့ၣ်ကဝီၤယဲၢ်ဘးအံၤန့ၣ်ဒီး တၢ်ဘျုးဒိၣ်မး မတၤမတၤသ့ၣ်ညါနာ်က့ ယကွၢ် thank you ဝံၤလံမ့ၢ်နီၤ. အဃိန့ၣ်ဒီးတၢ်ဘျုးလီၤ ပကထံၣ်လိာ်သးလီၢ်ခံတဘျီနီၤ.